အဆိန့ၣ် ပသးခုဒီးစံးဘျုးစံးဖှိၣ်ဘၣ် ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးဆိပဝဲကိးဒံနီၢ်ဂၤဒဲး ပကဆၢဂ့ၤဆၢဝါလိာ်သကိးပသး ဒီးကစၢ်ခရံာ်သးဘိလၢအဆိ လၢနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒီးပဝဲ ကဒဲကဒဲပဆၢဂ့ၤဆၢဝါလိာ်ပသးလီၤ. ဖဲပဝဲတနီၤလၢပအိၣ်ဖဲတၢ်လီၢ်ဖဲအံၤမ့ၢ်ဂ့ၤ, ဒီးလၢပထံလီၢ်ကီၢ်ပူၤအဂီၢ်မ့ၢ်ဂ့ၤန့ၣ် မ့ၢ်ဝဲဒၣ်ဂီၤလၢအဂ့ၤလီၤ. ဒီးပဒီပုၢ်ဝဲၢ်တနီၤအဂီၢ်ဒုန့ၣ် မ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤအဂီၢ်မ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤအဂီၢ်န့ၣ် မ့ၢ်ဝဲဒၣ်နၤလၢအဂ့ၤန့ၣ်လီၤ. ခဲအံၤန့ၣ် ပကလဲၤသကိးဆူ ပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ဒုးကိၢ်လီၤယၤလၢအီၣ်ဆၣ်အလီၢ်လါဟ့ပူၤ, ဆှၢယၤလၢထံဂၢၢ်နံၤလီၤ. မၤက့ၤယသး, ဆှၢယၤလၢကျဲအတီအလိၤတဖၣ်အပူၤ လၢအမံၤအဃိလီၤ. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ် ပၢ်သးဘိဘျုးဖှိၣ်ဒိၣ်နီၢ်မးန့ၣ်လီၤ. ပဒိးန့ၢ်ဘၣ်မုၢ်ဂီၤဃ့လါအသီတနံၤ, ပဂဲၤဆၢထၢၣ်အီၤန့ၣ်လၢပၢ်သးဘိယွၤအဂံၢ်အဘါ, ပဂဲၤဆၢထၢၣ်ပလၢပှဲၤမးဒီး ပၢ်သးဘိဘျုးတၢ်ဆိၣ်ဂ့ၤသ့ၣ်တဖၣ်တကးဒံးဘၣ်, ပစးထီၣ်ဘၣ်ပမုၢ်နံၤဒီးနၤအဃိပၢ်ဧၢ, တၢ်ဘျုးလီၤ. စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးပဝဲကစၢ်ဖိမုၣ်ဖိခွါတနီၤဒုန့ၣ် တချုးလၢ ပမံအိၣ်ဘှံးအိၣ်သါဒံးဘၣ်ဒီး မ့ၢ်မးကစၢ်ဖိမုၣ်ဖိခွါသ့ၣ်တဖၣ်လၢဟ့ၣ်ဆၢဟ့ၣ်ကတီၢ်လၢနၤ, ဒီးတနီၤနီၤလၢတၢ်မုၢ်ဆါခီလၢတၢ်ဖံးတၢ်မၤပူၤလံ. သနာ်က့န့ၣ် မ့ၢ်မးကစၢ်ဖိမုၣ်ဖိခွါသ့ၣ်တဖၣ်လၢ ဆၢနၢ်ဟူဘၣ်ကစၢ်သးဘိယွၤအကလုၢ်ကထါသ့ၣ်တဖၣ်န့ၣ်လီၤ. ဒီးပၢ်ဧၢ, ပအိၣ်ဘၣ်စ့ၢ်ကီးဒီး ပဖံပဖု ပမုၢ်ဂၤဖါတံၢ်သ့ၣ်တဖၣ် လၢကစၢ်အဘျုးတၢ်ဆိၣ်ဂ့ၤအဃိ, ဒီးပဒိးန့ၢ်ဘၣ်အီၤလၢကစၢ်သးဘိယွၤအအိၣ်, လၢ line connection သ့ၣ်တဖၣ်အဖီခိၣ်န့ၣ်လီၤ. ပသ့ၣ်ညါဘၣ်န့ၣ်လီၤ. ဆၢကတီၢ်ဒ်သိးအံၤန့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ပာ်လုၢ်ပာ်ပှ့ၤဝဲ, ပာ်သးဝဲဒိၣ်နီၢ်မးန့ၣ်လီၤ. ပၢ်ဧၢ, ပအိၣ်ဘၣ်ဒီးပမုၢ်ဂၤဖါတံၢ်, ပဖံပဖု, ပသရၣ်သမါလုၢ်ဒိၣ်ပှ့ၤဒိၣ်, ပဒီပုၢ်ဝဲၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤအဃိ, စံးဘျုးဘၣ်ပၢ်သးဘိအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဆိၣ်ဂ့ၤဘၣ် ပဝဲကစၢ်ဖိမုၣ်ဖိခွါ လၢပအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲးန့ၣ်တက့ၢ်. ဒီးပတၢ်ဟဲထီၣ်လၢကစၢ်သးဘိယွၤအအိၣ်, ပကအိၣ်ဒီးပတၢ်ဂ့ၢ်အကလုာ်ကလုာ်အမျိုးမျိုးန့ၣ်လီၤ. ပတၢ်ဟဲထီၣ် ဒီးပတၢ်က့ၤလီၤန့ၣ်ပၢ်ဧၢ, ကမ့ၢ်ဒၣ်ဝဲတၢ်လီၤဆီဂီၢ်, ဆိၣ်ဂ့ၤဘၣ်ပဝဲကစၢ်ဖိမုၣ်ဖိခွါ ကိးဒံနီၢ်ဂၤဒဲးန့ၣ်တက့ၢ်. ဒီးကစၢ်သးမုၢ်စီဆှံ မၤတၢ်လၢပဝဲဖိမုၣ်ဖိခွါပသူၣ်ကံၢ်ပသးလဲပူၤ ကန့ၢ်ဝဲမျးကယၤပှဲၤပှဲၤဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ကစၢ်ကလုၢ်ကထါလၢပကနၢ်ဟူအီၤစ့ၢ်ကီးန့ၣ် ပနၢ်ဟူအီၤဝံၤဒီးသုတဝံၤဖဲအံၤတဂ့ၤ, မ့ၢ်တခီန့ၣ် ပတိၢ်န့ၢ်အီၤကန့ၢ်ဝဲဂ့ၤဂ့ၤကျဲၤ လၢပသူၣ်ကံၢ်ပသးလဲပူၤ, ဒီးပမူထွဲအီၤကန့ၢ်, ပစိာ်မူစိာ်ဂဲၤအီၤလၢပတၢ်အိၣ်မူခါဆူညါကန့ၢ်ဂီၢ်, ဆိၣ်ဂ့ၤသးကညီၤမၤစၢၤပှၤ, ထူၣ်စုနဲၣ်ကျဲပှၤ, ဆိၣ်ဂ့ၤပှၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး မုၢ်ဂီၤနၣ်ရံၣ်အံၤ ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါစ့ၢ်ကီး, ဟ့ၣ်ဘၣ်အီၤနီၢ်ခိဂံၢ်ဘါ, နီၢ်သးအဂံၢ်ဘါ, တၢ်သူၣ်ဒူသးဒူလၢလၢပှဲၤပှဲၤထူးထူးတီၤတီၤန့ၣ်တက့ၢ်. ပၢ်ဧၢ, တၢ်ဘျုးလီၤ. တကးဒံးဘၣ် ပကဃ့ထီၣ်ကိးထီၣ်ဘၣ်တၢ်ဆူနအိၣ်အဃိတၢ်ဘျုး, ကမ့ၢ်ဒၣ်ဝဲတၢ်ဟဲလၢပၢ်အအိၣ်, ကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤစ့ၢ်ကီး, ကမ့ၢ်ဒၣ်ဝဲတၢ်လုၢ်လၢဘၣ်ကစၢ်သးဘိယွၤအသးဂီၢ်, ဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, ပအိၣ်လၢကစၢ်အခီၣ်ထံးမဲာ်ညါ လၢဆၢကတီၢ်နၣ်ရံၣ်ခဲအံၤန့ၣ်, ပဘၣ်စူးကါစ့ၢ်ကီးပလီမ့ၣ်အူ, ပစဲးဖီကဟၣ်, ပ line connection သ့ၣ်တဖၣ်န့ၣ်လီၤ. ဆိၣ်ဂ့ၤဘၣ်ပလီမ့ၣ်အူ, ပစဲးဖီကဟၣ်, ပ line connection ကိးမံၤကိးမံၤဒဲးစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးပမါ လၢအံးထွဲကွၢ်ထွဲန့ၢ်ပှၤပစဲးဖီကဟၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, မုၢ်ဂီၤနၣ်ရံၣ်အံၤ ပတၢ်လုၢ်န့ၣ် က မ့ၢ်ဒၣ်ဝဲ တၢ်လုၢ်ဆိၣ်ကဲၤနၢမူလၢထီၣ်ဘးဆူ ကစၢ်သးဘိယွၤအအိၣ်အဂီၢ် ဝံသးစူၤလီၤ. ဆိၣ်ဂ့ၤသးညီ မၤစၢၤမၤန့ၢ်တက့ၢ်. ပဒိးအၢၣ်လီၤ ပနီၢ်ခိ ပနီၢ်သး ပနၣ်ရံၣ်ပဆၢကတီၢ် လၢကစၢ်သးဘိယွၤအစုပူၤလၢလၢပှဲၤပှဲၤန့ၣ်လီၤ. ဝံသးစူၤလီၤ အိၣ်ဒီးပှၤ ပၢၤပှၤ ထူၣ်စုနဲၣ်ကျဲပှၤ ဆိၣ်ဂ့ၤပှၤ လၢပခိၣ်သးဘိယ့ၣ်ၡူးခရံာ် ပဃ့နၤ ဒီးပစံးဘျုးနၤ ဒီးပဒိးအၢၣ်လီၤတၢ်ခဲလၢာ်လၢနစုပူၤလီၤပၢ်ဧၢ, အၤမ့ၣ်. မုၢ်ဂီၤနၣ်ရံၣ်အံၤလီၤ. ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်, ပထါသးဝံၣ်နီၣ်ဂံၢ်န့ၣ် တုၤဝဲဒၣ်လၢ 367, 367, ယွၤစံးဆၢတၢ်ထုကဖၣ်ဒ်အံၤဒ်နုၤအဂ့ၢ်, အိၣ်ဝဲဒၣ် ဝံသးစူၤလီၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤပှၤဂီၢ်မုၢ်စီဆှံ ကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, သရၣ်ဒိၣ်လၢဆှၢပှၤလၢတၢ်ဒ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးမုၢ်ဂီၤနၣ်ရံၣ်အံၤလီၤ, ပှၤလၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ် ပသရၣ်မုၣ်ထံလၣ်ဆီလီၤ. အခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. ပှၤလၢအဂ့ၤကိးဂၤဒဲးလီၤ. မ့ၢ်ယွၤအဘျုးအဖှိၣ်မ့ၢ်အသးတတုၤဘၣ်သဒၣ်ဒီး တတုၤဘၣ်လၢတၢ်ဟးဂူာ်ဟးဂီၤအမဲာ်ညါ, ပဒိးန့ၢ်ဒီးမုၢ်ဂီၤသီဃံလၤတဂီၤ, ဒီးဒ်သိးပကဟဲ ဒီးရ့လိာ်မုာ်လိာ်ဘၣ်လၢဆီထံသီတၢ်အိၣ်ဖှိၣ်, ဒီးပကဟ့ၣ်ဂံၢ်ဘါလိာ်, ဒီးပကဟ့ၣ်ခီဟ့ၣ်နီၤလိာ်ပသးဒ်သိးအံၤအဃိဒီး တၢ်ဘျုးဒိၣ်မးန့ၣ်လီၤ. ယအိၣ်လၢကီၢ်ဟီၣ်ကတၢၢ်တခီလီၤ. ပဟဲဒီးတၢ်မၤလိဖဲတီအူဘှဲမိၢ်ပှၢ် လၢကီၢ်ခဲစးသိးန့ၣ်ယဟဲ, ဒီးမဟါကဲပဟဲအိၣ်သကိးဘၣ် ဆီထံသီ ဆီထံဖိၣ်ဃဲကၠိ သရၣ်မုၣ်ဒီးသရၣ်မုၣ်ဖိသ့ၣ်တဖၣ်, ဒီးပထံၣ်လၢပဖိဒိၣ်ခွါသရၣ်, ဒီးဒ်သိးပကဟဲရ့လိာ်မုာ်လိာ်အီၤဘၣ်ဒီးအဃိဒီးစံးဘျုးဘၣ်အီၤစ့ၢ်ကီးန့ၣ်လီၤ. ဒီး မုၢ်တဂီၤညါအံၤ ယအဲၣ်ဒိးသးအိၣ်ဟ့ၣ်နီၤလီၤ ယွၤကလုၢ်ကထါ, လံာ်စီဆှံတတီၤတဲဘၣ်ပှၤ တၢ်သံၣ်တၢ်ဆၢဒိၣ် 3 ဆၢဖိ 40, မ်ပဃု ဒီးမၤကွၢ်ပကျဲ ဒီးက့ၤသကိးဆူယွၤအအိၣ်တက့ၢ်. ပယီၤလီၤတဲဝဲဒၣ်, ငါတို့သည် ကိုယ်လိုက်သောလမ်းကို စစ်ကြောစုံစမ်း၍ ထာဝရဘုရားထံတော်သို့ ပြန်သွားကြကုန်အံ့. မ်ပဃု ဒီးမၤကွၢ်ပကျဲ ဒီးက့ၤသကိးဆူယွၤအအိၣ်တက့ၢ်. လံာ်တၢ်သံၣ်တၢ် တၢ်ပာ်ဖျါထီၣ်ဝဲဒၣ်လၢဝ့ၢ်ယရူၤၡလ့ၣ်တၢ်သူၣ်အုးသးအုးလီၤ. ထါတရံးပာ်ဖျါထီၣ်ဝဲဒၣ်လၢတၢ်ကအုကစွါတဖၣ် ဘၣ်ထွဲဒီးယရူၤၡလ့ၣ် ဘၣ်တၢ်နုာ်လီၤမၤဟးဂီၤအီၤလၢပှၤဘူလိၣ်ဖိတဖၣ် ဖဲချါခနၣ် 586, ဒီးမၤဟးဂီၤအီၤလၢပှၤဘူလိၣ်ဖိသ့ၣ်တဖၣ်, ဒီးဘၣ်တၢ်စိာ်မဲာ်ကဲကုၢ်အီၤဆူ ဘၤဘူလိၣ်အဝ့ၢ်လီၤ. ဖဲန့ၣ် ပှၤကွဲးထါနီၢ်ကစၢ်ဒၣ်ဝဲ အိၣ်ဒီးပှၤဘၣ်မိၢ်ဘၣ်မးဝဲ, အဝဲသူၣ်အုးသးအုးဝဲ, ဒီးခီဖျိလၢဝ့ၢ်ယရူၤၡလ့ၣ်အတၢ်လီၤပှီၢ်အဃိန့ၣ်လီၤ. ဒီးပာ်ဖျါထီၣ်ဝဲဒၣ်လၢ ကစၢ်ယွၤစံၣ်ညီၣ်တၢ်ဘၣ်ဆၣ်ဒီး အဝဲအိၣ်ဒီးတၢ်သူၣ်ကညီၤသးကညီၤလီၤ. လၢခံကတၢၢ်န့ၣ် ပှၤမ့ၢ်ပိာ်လီၤက့ၤသး, ပှၤမ့ၢ်ဟဲက့ၤဆူအအိၣ်န့ၣ် အဝဲအိၣ်ဒီး ကပာ်ကဒါက့ၤလၢအလီၢ်ဒၣ်ဝဲ မ့ၢ်လၢအဖိအဃိန့ၣ်လီၤ. မ့ၢ်လၢအဝဲအဖိအဃိန့ၣ်လီၤ. အဝဲဒီး အဃိဒီး ကစၢ်ယွၤတစံၣ်ညီၣ်ကြီပှၤဘၣ်. အဝဲဆိၣ်ဂ့ၤက့ၤ အပှၤဂီၢ်မုၢ်လၢ အိၣ်ဒီးတၢ်ပိာ်လီၤက့ၤသးန့ၣ်လီၤ. အဃိဒီး အဲၣ်ဒိးမၤလိတၢ်နီၤဖးဖိစှၤဘီလီၤ. တၢတဘီန့ၣ် ပဃု, ပဘၣ်ဃုက့ၤ. ဘၣ်မနုၤအဃိသတးပဘၣ်ဃုက့ၤလဲၣ်. တၢ်လီၤမၢ်သ့ၣ်တဖၣ်အိၣ်ဒီးပှၤအဃိဒီး ဘၣ်ဃုက့ၤလီၤ. တၢ်မနုၤလီၤမၢ်ဒီးပှၤလဲၣ်, အဝဲပတၢ်အိၣ်မူတၢ်မနုၤလီၤမၢ်ဒီးပှၤလဲၣ်. တၢ်တခါန့ၣ် ယွၤကလုၢ်ကထါသ့ၣ်တဖၣ် လီၤမၢ်ဒီးပှၤအဃိဒီး ဘၣ်ဃုက့ၤလီၤ. ဘၣ်ဃုက့ၤလီၤ. တၢ်ဖးလံာ်စီဆှံန့ၣ် ပဘၣ်အိၣ်ဒီးကွၢ်လီၤ. ထီဘိဒီးထီဘိန့ၣ် ဘၣ်ဖးလံာ်စီဆှံ မၤလိနၢ်ပၢၢ်အါထီၣ်ယွၤကလုၢ်ကထါ တမ့ၢ်လၢဖးဝံၤဘၣ်. ဖးဝံၤဒီးဘၣ်တိၢ်နီၣ် ဒီးဘၣ်မ့ၢ်လုၢ်ပိာ်ထွဲမၤထွဲန့ၣ် တၢ်ဆိၣ်ဂ့ၤကလူၤပိာ်ပခံန့ၣ်လီၤ. ယဲၢ်မိၤၡ့အဆၢဒိၣ် 28 အဆၢဖိ 11 တဲဝဲဒၣ်, နမ့ၢ်ဒိကနၣ်ယွၤနကစၢ်အတၢ်မၤလိာ်လၢယမၤလိာ်နၤလၢမုၢ်မဆါတနံၤအံၤ, လၢနကတိၢ်န့ၢ်ဒီးမၤအီၤဒီး, ယွၤကပာ်နၤလၢတၢ်အခိၣ် ဒီးတမ့ၢ်ဘၣ်တၢ်အမဲာ်ဘၣ်. နကအိၣ်ထဲပှၤအဖီခိၣ်, နတအိၣ်ဘၣ်လၢပှၤအဖီလာ်ဘၣ်. လီၤစံးတဲဘၣ်ပှၤလၢ နဖးဝံၤဒီးနဘၣ်တိၢ်န့ၢ်ယွၤကလုၢ်ကထါလီၤ. ဝံၤဒီးနမ့ၢ်လုၢ်ပိာ်ထွဲမၤထွဲန့ၣ်ဒီး ယွၤကပာ်နၤလၢတၢ်အခိၣ်, တမ့ၢ်လၢတၢ်အမဲာ်ဘၣ်, နတပိာ်ဘၣ်ပှၤအခံဘၣ်, နဘၣ်တီခိၣ်ရိၣ်မဲပှၤ, နဘၣ်အိၣ်လၢတၢ်အခိၣ်လီၤ. အဆၢဖိ 11 တဲဝဲဒၣ်, ဒီးယွၤကမၤအါထီၣ်နၤလၢတၢ်ဂ့ၤ, လၢနဒၢလီၢ်အတၤသၣ်, လၢနဆၣ်ဖိကီၢ်ဖိအတၤသၣ်, ဒီးနဟီၣ်ခိၣ်အတၤသၣ်, လၢထံဧိၤကီၢ်ဧိၤအပူၤ, ဒီးယွၤအိၣ်, လၢယွၤအိၣ်တၢ်ဒီးနပၢ်တဖၣ် လၢအကဟ့ၣ်လီၤနၤလီၤ. အဃိဒီး ပမ့ၢ်အဲၣ်ဒိးတၢ်အခိၣ်, ပမ့ၢ်အဲၣ်ဒိးကဲ တ တၢ်အခိၣ်အနၢ်န့ၣ် နဘၣ်ဖးယွၤကလုၢ်ကထါ နဘၣ်တိၢ်န့ၢ်ဖံးဃာ် နဘၣ်လူၤပိာ်ထွဲမၤထွဲဝဲန့ၣ်လီၤ. အဃိဒီး ဘၣ်မၤလိနၢ်ပၢၢ်အါထီၣ်ယွၤကလုၢ်ကထါလီၤ. အဃိဒီး ဆါစရ့ 119 အဆၢဖိ 105 တဲဝဲဒၣ်, နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. ယွၤကလုၢ်ကထါန့ၣ် နမ့ၢ်ဖးအီၤ တိၢ်နီၣ်အီၤ လူၤပိာ်ထွဲမၤထွဲဒီး အဝဲကနဲၣ်ပကျဲ ဘၣ်မၤဒ်လဲၣ် ဘၣ်ကတိၤတၢ်ဒ်လဲၣ်, ဘၣ်ရ့ဒီးမတၤလဲၣ်, ပမ့ၢ်ရ့ဒီးမတၤမတၤမး ပကကဲထီၣ်တၢ်မနုၤလဲၣ်. အဃိသတးန့ၣ် ယွၤကလုၢ်ကထါကနဲၣ်ပှၤပကျဲလီၤ. မ့ၢ်မ့ၣ်အူဒၢတဖျၢၣ်လၢပခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. အဃိဒီး မတၢ်သ့ၣ်တဖၣ်အံၤန့ၣ် လီၤမၢ်တ မနီၤပှၤ ပတဖးဘၣ်လံာ်စီဆှံခီဖျိလၢ ပခိဖိသ့ၣ်တဖၣ်န့ၣ် ပမဲာ်ထံကလၤတအိၣ်အဃိ, ပမ့ၣ်အူတအိၣ်အဃိ, ပတၢ်မၤအါအဃိ, လၢတၢ်ဂ့ၢ်အါကျိၤအဃိဒီး ပတဖးဘၣ်အိၣ်စ့ၢ်ကီးန့ၣ်လီၤ. အိၣ်စ့ၢ်ကီးလီၤ. အဃိဒီး ပကကျဲးစၢးမၤသကိးတက့ၢ်. ဆူညါတခါတခါန့ၣ် တၢ်လီၤမၢ်ဒီးပှၤမ့ၢ်တၢ်မနုၤလဲၣ်. တၢ်လီၤမၢ်ဒီးပှၤန့ၣ်မ့ၢ် တၢ်တတုၤဆူတၢ်ဘါယွၤအလီၢ်အဃိလီၤ. တၢ်ဘူၣ်တၢ်ဘါလီၤမၢ်ဒီးပှၤလီၤ. တၢ်ဘူၣ်တၢ်ဘါလီၤမၢ်ဒီးပှၤလီၤ. တနီၤနီၤန့ၣ်တဲဝဲဒၣ်လၢ ယဖးလံာ်စီဆှံ ယဘါထုကဖၣ်တၢ်လၢဟံၣ်လီၤ. တလိၣ်ယလဲၤဘါယွၤလၢတရူးဘၣ်. ယတဟးမၤကမၣ်ပှၤနီတဂၤဘၣ်. ယအိၣ်ဒီးသူၣ်ဂ့ၤသးဝါလီၤ. တလိၣ်ယလဲၤထီၣ်ဘါယွၤဘၣ်. ဘၣ်ဆၣ်ဒီးလိၣ်ဝဲလီၤ. တၢ်ရ့တံၤရ့သကိး လၢနလဲၤဘူၣ်ယွၤဘါယွၤအဃိဒီး နရ့တံၤရ့သကိးဘၣ်ဒီး နတံၤသကိးဖိသ့ၣ်တဖၣ် နဟ့ၣ်ခီဟ့ၣ်နီၤဘၣ် တၢ်ဂ့ၢ်သ့ၣ်တဖၣ်အိၣ် အဃိဒီး ခီဖျိလၢ တၢ်ရ့လိာ်သးဒီးယွၤ တၢ်ရ့လိာ်သးဒီးပှၤကညီအဃိန့ၣ် တၢ်ဂ့ၤတၢ်ဝါသ့ၣ်တဖၣ် အါထီၣ်လၢပတၢ်အိၣ်မူအါမးန့ၣ်လီၤ. လံာ်တၢမိၤၡ့အဆၢဒိၣ် 1 ညါ အဆၢဒိၣ် 1, တၢမိၤၡ့အဆၢဒိၣ် 1 အဆၢဖိ 1, 2 ဆူညါခါန့ၣ် ပကထံၣ်ဘၣ်ဟံၣ်ဖိဃီဖိတဒူၣ် စီၤအ့လကၤနၤဒီးဟံၣ်ဖိဃီဖိလီၤ. ပမ့ၢ်ကွၢ်ဟံၣ်ခိၣ်စီၤအ့လကၤနၤတဂၤန့ၣ် အဝဲန့ၣ် ကိးနံၤဒဲးန့ၣ် အဝဲသ့ၣ်မိၢ်ပှၢ်ယူဒၤဖိအလုၢ်အလၢ်န့ၣ် ကိးနံၤဒဲးန့ၣ် ဘၣ်လဲၤဘါတၢ် ဘၣ်လဲၤလူၤတၢ်လၢ ဝ့ၢ်ၡံလိၤ အဝဲတပျဲတကွဲးနီတဘျီဘၣ်. အဝဲကိးဃုာ်အဟံၣ်ဖိဃီဖိ အမါသ့ၣ်တဖၣ်, အမါအိၣ်ခံဂၤ, အမါဒီးအဖိသ့ၣ်တဖၣ် လံာ်စီဆှံပာ်ဖျါထီၣ်ဝဲဒၣ် အဝဲတနံၤတဘျီန့ၣ်လဲၤ လူၤတၢ်ပာ်တၢ် ဘူၣ်တၢ်ဘါတၢ်လီၤ. တလီၤတူာ်နီတဘျီဘၣ်. ပဝဲသ့ၣ်တဖၣ်န့ၣ် မ့ၢ်အိၣ်ဘှံးနံၤတုၤအံၤန့ၣ် ပဝဲဟံၣ်ခိၣ်ဟံၣ်နၢ် မိၢ်ပၢ်တနီၤန့ၣ် မၢပဖိသ့ၣ်တဖၣ်လဲၤ ဝဲပအိၣ်တ့ၢ်လၢဟံၣ်, ကွၢ်ဖဲပအိၣ်ပမၤ, ပတပာ်ကဲတၢ်ဘူၣ်တၢ်ဘါကဲဆိးဘၣ်လီၤ. တဘျီန့ၣ် ပဖိဒိၣ်ခွါတဂၤတဲဒ်အံၤ, မါဧၢ, သ့ၣ်နီၣ်ထီၣ်ဘၣ် ယဖါတံၢ်လီၤ, ယဖါတံၢ်လီၤ. ယတဲဘၣ်မနုၤတၢ်လဲၣ်. ယဖါတံၢ်အိၣ်ခါတဲ သးဟဲဘါယွၤတဘျီန့ၣ် မ့ၢ်တုၤအိၣ်ဘှံးနံၤန့ၣ် ဟဲဘါယွၤလၢတရူးဘၣ်. သုမ့ၢ်အဲၣ်ဒိးမံန့ၣ် မံစၢ်အီၤ, သုမ့ၢ်ဖုၣ်ပၢၢ်လီၤဒီး တၢ်လၢသုနၢ်ဟူဘၣ်ယွၤကလုၢ်ကထါဖိ တဘျီခံဘျီမ့ၢ်ကဲဘျုးလၢသုဂီၢ်န့ၣ် ဘၣ်လံ. တၢ်သးမံလံ, ဟဲစၢ်အီၤ, သုကမံလၢဟံၣ်အလီၢ်န့ၣ် ဟဲမံစၢ်အီၤလၢတရူးလီၤန့ၣ်, ဘၣ်နမံပှၤကနၣ်နကနၣ်ဒီး နမံဘၣ်နသး နပၢၢ်လီၤတဘျီ, နနၢ်ဟူဘၣ်တၢ်ကတိၤဖိ တဘျီခံဘျီယွၤကလုၢ်ကထါန့ၣ် မ့ၢ်ကဲကဲဘၣ်လၢနဂီၢ်ဒီး မ့ၢ်တၢ်ဘျုးတၢ်ဖှိၣ်လၢနဂီၢ်လီၤ. ယတဲအ့ၣ်ဘၣ်, နမ့ၢ်သ့ၣ်နီၣ် နဖါတံၢ်တၢ်ကတိၤဒီး နဟဲဘါယွၤကိးနွံဒဲးဘၣ်လၢယတဲနီၤ. ဒီး တဘျီဘျီန့ၣ်ဘၣ်နီၤ, ဒီတနွံညါတီၢ်ပူၤန့ၣ် ပမၤတၢ်ပဲာ်ပါအဃိ, ဟါ, ခိၣ်ဆါနၢ်ဆါ ယီၢ်ဒ့ဆါ ခီၣ်လ့ၢ်ခိၣ်ဆါ ယလဲၤတတုၤလၢၤဘၣ် ယအိၣ်လၢဟံၣ်ယကအိၣ်ဘှံးလီၤ. ဟါ, မနၤကဘီ ယမံတန့ၢ်ဘၣ်အဃိသတးန့ၣ် ယကမံဘၣ်လဲၤတၢ်လၢ, လဲၤတၢ်လၢသု ပျဲတၢ်လၢပှၤဟံၣ်ဖိအဂၤလဲၤ အဝဲအိၣ်တ့ၢ်လၢဟံၣ် ဒီးန့ၣ်စ့ၢ်အိၣ်နီၤ. အဃိဒီး မ်ပကမ့ၢ်ဟံၣ်ခိၣ်ဟံၣ်နၢ် လၢပကဆှၢပပှၤဟံၣ်ဖိဆူတၢ်ဘူၣ်တၢ်ဘါအလီၢ်န့ၣ်တက့ၢ်. တၢ်ဘူၣ်တၢ်ဘါ မ်သုတလီၤမၢ်ဒီးပှၤတဂ့ၤ. လၢခံတခါန့ၣ် တၢ်နီၤဖးန့ၣ် ကွၢ်က့ၤပကျဲ, ကွၢ်က့ၤပကျဲ, ကွၢ်က့ၤပကျဲအီၤန့ၣ် တနီၤနီၤ ပသးအိၣ် 60, 70, 80, 20, 30, ဘၣ်ကွၢ်က့ၤပကျဲလီၤ. ပကျဲလၢ ပဟဲခီဖျိတ့ၢ်လံလၢပကျဲန့ၣ် မ့မ့ၢ်လၢသးစၢ်ကတီၢ် မ့ၢ်ယမါမုာ်တ့ၢ်လံ ယမိၢ်ယပၢ်အသးထဲသိးလဲၣ်. လၢယဃိန့ၣ် ယဟံၣ်ဖိဃီဖိဘၣ်ဘျုးတ့ၢ်လံထဲသိးလဲၣ်. ဘၣ်ကွၢ်က့ၤပကျဲလီၤ. လၢပဟံၣ်ဖိဃီဖိ ပမၤထီၣ်မၤထီတ့ၢ်လံ ပဟံၣ်ဖိဃီဖိအတၢ်ဘၣ်ဘျုးအိၣ်ထဲသိးလဲၣ်အံၤလဲၣ်. မ့ၢ်ယမၤနးမၤဖှီၣ်ဘၣ် ယမိၢ်ယပၢ်အသးအိၣ်ထဲသိးလဲၣ်. မ့တမ့ၢ်လၢ ယမၤမုာ်မၤခုၣ်ယမိၢ်ယပၢ်အသးအိၣ်ထဲသိးအံၤလဲၣ်န့ၣ် ဘၣ်ကွၢ်က့ၤပကျဲ ဘၣ်ကဆိကမိၣ်က့ၤနီၤ, ဒီးကပဘှီက့ၤပတၢ်အိၣ်မူ လၢတၢ်ဂ့ၤအဂီၢ်န့ၣ်တက့ၢ်. တနီၤနီၤ ပမ့ၢ်ကွၢ်က့ၤဖဲမ့ၢ်က စီၤအ့လကၤနၤန့ၣ် အဝဲမၤဘျုးမၤဖှိၣ်အဟံၣ်ဖိဃီဖိ, မၤမုာ်အမါအသး, အမါတဂၤလၢ ဃၤနၤန့ၣ် အဝဲပှၤတူာ်ဖိ အဖိတအိၣ်ဘၣ်, အသးဘၣ်ဖှီၣ်လီၤ. လၢဘူၣ်ယွၤဘါယွၤလၢ တၢ်လုၢ်ဟံၣ်ပူၤန့ၣ် အဝဲတအီၣ်တၢ်တအီတၢ်ဘၣ်, ဟါ မဲာ်ထံလီၤဘါထုကဖၣ်တၢ်, ဒီးအဝၤန့ၣ် လဲၤဆူကပၤဒီးတဲဝဲဒ်အံၤ, မ့ၢ်နတအီၣ်တအီတၢ် နမဲာ်ထံလီၤဘၣ်မနုၤလဲၣ် နီၢ်ဃၤနၤဧၢ, မ့ၢ်ယဂ့ၤန့ၢ်ဖိခွါ 12 ဂၤလၢနဂီၢ် တမ့ၢ်ဘၣ်. နီၢ်ဃၤနၤန့ၣ် အဖိတအိၣ်အဃိဒီး ပှၤပာ်အီၤလၢပှၤတူာ်ဖိအဃိဒီး ပှၤတရ့အီၤဘၣ်, ပိာ်မုၣ်အါဂၤတရ့အီၤဘၣ် တကတိၤသကိးအီၤတၢ်ဘၣ်, အဝဲအသးဘၣ်ဖှီၣ်ဒ်န့ၣ်, ဘၣ်ဆၣ်ဒီးအဝၤန့ၣ် လဲၤမၤမုာ်အသးလီၤ. ယထံၣ်ဘၣ်တနီၤနီၤ မိၢ်ပၢ်သ့ၣ်တဖၣ်န့ၣ် အမါမံ အဖိမံတအိၣ်န့ၣ် ကဒူးကဒ့ၣ်တၢ် နၤနတဂီၢ်တသီၣ်တၢ်မနုၤမတၤ, လၢနဃိအံၤ လၢယဃိအဃိ ယတမၤန့ၢ်ယဖိဘၣ်န့ၣ် တပာ်ဒံးဘၣ်ကမၣ်လိာ်အသးဘၣ်. စီၤအ့လကၤနၤန့ၣ်ဘၣ် အဝဲလဲၤမၤမုာ်ဝဲအမါအသးအဃိဒီး အမါအသးမုာ်ထီၣ်က့ၤလီၤ. အဃိဒီး အဲၣ်ဒိးဟ့ၣ်ဂံၢ်ဘါလၢ မိၢ်ပၢ်သ့ၣ်တဖၣ် ဟံၣ်ခိၣ်ဟံၣ်နၢ် မိၢ်ပၢ်သ့ၣ်တဖၣ်န့ၣ် တဂၤတဂၤန့ၣ် မ်ပကမၤမုာ်လိာ်ပသး ယၤခီယၤခီ န့ၣ်တက့ၢ်. မ်သုတတီၢ်လီၤတၢ်ကမၣ်လၢနဃိ, ဟံၣ်ဖိဃီဖိတၢ်ဘၣ်ဘျုးတအိၣ်ဘၣ် လၢနဃိန့ၣ် မ့ၢ်မနုၤမတၤ တဘၣ်တဲတဂ့ၤ. တဂၤတဂၤန့ၣ် ပကမၤမုာ်လိာ်ပသး ပကမၤထီမၤထီလီၤ ပဟံၣ်ဖိဃီဖိအတၢ်အိၣ်မူန့ၣ်တက့ၢ်. အဃိဒီး ပၢ်အိၣ်တဂၤ, ပၢ်အိၣ်တဂၤ, စီၤအၤကၣ်, စီၤကၤလၢလံယိၤၡူန့ၣ် အဝဲန့ၣ် ပၢ်တဂၤအဝဲန့ၣ်အဃိဒီး လၢမၤကမၣ်တၢ်တဘီဘိအဃိဒီး အဖိမုၣ်ဖိခွါ အဟံၣ်ဖိဃီဖိ အတၢ်ဖိတၢ်လံၤခဲလၢာ်န့ၣ် ဘၣ်တၢ်မၤဟးဂီၤကွံာ်အီၤလီၤ. အဝဲပှၤကွံာ်သံအီၤ အဝဲသ့ၣ်လၢလဲၣ် အံၣ်စရ့လးဖိသ့ၣ်တဖၣ် ပှၤကွံာ်သံအီၤလဲၣ်တဘျီ ဆိးက့ၤကွံာ်လၢမ့ၣ်အူလီၤ. ယဆိကမိၣ်ယကွၢ်က့ၤလၢပၢ်တဂၤအံၤ မၤကမၣ်တၢ်အဃိဒီး အဖိဖိသ့ၣ်တဖၣ်တသ့ၣ်ညါတၢ်မနုၤမး, အလံၤဖိသ့ၣ်တဖၣ်တသ့ၣ်ညါတၢ်မနုၤမး, ပှၤတူၢ်ယီၤပှၤလဲၤဆှၢအီၤဆူ ကစၢၢ်ကဆူးဒီး ပှၤကွံာ်အီၤလၢလဲၣ် ပှၤမၤသံအီၤန့ၣ် သံဘၣ်လိမိၢ်ဒ်သိးန့ၣ်လီၤ. တသ့ၣ်ညါ ခီဖျိလၢပၢ်တဂၤအံၤ ဟံၣ်ခိၣ်ဟံၣ်နၢ်ပၢ်တဂၤအံၤ တကနၣ်ယွၤအကလုၢ်ကထါအဃိသတး, တကနၣ်အခိၣ်အနၢ်အကလုၢ်အဃိသတးန့ၣ် လၢအဝဲအဃိဒီးဟံၣ်ဖိဃီဖိဘၣ်တၢ်မၤဟးဂီၤကွံာ်အီၤလီၤ. အဃိဒီး လၢပဃိန့ၣ် ပဟံၣ်ဖိဃီဖိ ပကဘၣ်ဘျုးဘၣ်ဖှိၣ်အဂီၢ်န့ၣ် ဘၣ်ဖှိၣ်ထဲသိးလဲၣ်လံလဲၣ်န့ၣ် ပကကွၢ်က့ၤပကျဲ ဒီးပကဘှီက့ၤပတၢ်အိၣ်မူ ဒ်သိးပဟံၣ်ဖိဃီဖိ ကဘၣ်မုာ်ဘၣ်ခုၣ်အဂီၢ်လီၤ. လၢအဃိဒီး ပကပလီၢ်ပသး, ပကပာ်သူၣ်ပာ်သးတၢ်ဂ့ၢ်တခါအံၤ, ဒီးပကကွၢ်က့ၤပကျဲ ယအိၣ်မူတ့ၢ်ထဲသိး သးနံၣ်လါထဲသိးအံၤန့ၣ် ယမၤဘျုးမၤဖှိၣ်တ့ၢ်လံ ယဒူၣ်ဖိထၢဖိ ထဲသိးလဲၣ်အံၤလဲၣ်. မ့ၢ်ယမၤဘျုးမၤဖှိၣ်တ့ၢ်လံ ယတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဂီၢ် အိၣ်ထဲသိးအံၤလဲၣ်. တနီၤနီၤန့ၣ် ပှၤတဂၤဖိတဂၤအဃိန့ၣ် တၢ်အိၣ်ဖှိၣ်လီၤဖး, တၢ်အိၣ်ဖှိၣ်လီၤဖးခံဖု ခံခီ, လၢပှၤတဂၤအံၤအဃိန့ၣ် အဟံၣ်ဖိဃီဖိ အတၢ်ပာ်သူၣ်ပာ်သးသ့ၣ်တဖၣ် တလီၤပလိာ်လိာ်သးလၢၤဘၣ် လီၤဖးအိၣ်လီၤ. အဃိဒီး လၢယဃိန့ၣ် ယဟံၣ်ဖိဃီဖိ ယတၢ်အိၣ်ဖှိၣ် ဘၣ်ဘျုးဘၣ်ဖှိၣ်ထဲသိး ပကကွၢ်က့ၤသကိးန့ၣ်တက့ၢ်. သၢဘီတဘီန့ၣ် က့ၤသကိးဆူယွၤအအိၣ်တက့ၢ်. က့ၤသကိးဆူယွၤအအိၣ်တက့ၢ်. ဖဲအံၣ်စရ့လးဖိသ့ၣ်တဖၣ်မၤကမၣ်ယွၤ, တဒိကနၣ်ယွၤအကလုၢ်ကထါန့ၣ် ကစၢ်ယွၤဟ့ၣ်လီၤအဝဲသ့ၣ်လၢဒုၣ်ဒါအစုပူၤလီၤ. ဘၣ်ဆၣ်သနာ်က့ဒီး အဝဲသ့ၣ်ပီၢ်လီၤက့ၤအသး ဟဲက့ၤဆူ ကစၢ်ယွၤအအိၣ်န့ၣ် ကစၢ်ယွၤတူၢ်လိာ်က့ၤအဝဲသ့ၣ်, ဆိၣ်ဂ့ၤက့ၤအဝဲသ့ၣ်, ပာ်က့ၤအဝဲသ့ၣ်အလီၢ်ဒၣ်ဝဲ, ဒ်မ့ၢ်လၢအဖိအဃိန့ၣ်လီၤ. ဖိသဒါလီၤမၢ်ကျဲ ဟးဖျိးကျဲဟးလၢအဟံၣ်, ဒီးဟးမၤမုာ်မၤပျီၣ်အသး, မၤလၢကလီၤစ့သ့ၣ်တဖၣ်လၢအခါန့ၣ် ဟဲက့ၤဆူအပၢ်အိၣ်အခါန့ၣ် အပၢ်သးခူတူၢ်လိာ်ဝဲ မ့ၢ်လၢအဖိအဃိန့ၣ်လီၤ. အဃိဒီး ထါစံးပတြၢၤ 18 အဆၢဖိ 8, 9 တဲဒီး တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. အဃိဒီး ပကမ့ၢ်ပှၤသ့ၣ်တဖၣ်လၢပကဟဲက့ၤဆူယွၤအအိၣ်န့ၣ်တက့ၢ်. သးသုးဒၣ်ဆၢဒိၣ် 5 အဆၢဖိ 20 တဲဝဲဒၣ်, ဒုးဟဲက့ၤပှၤဆူနအိၣ်တက့ၢ် ယွၤဧၢ, ဒီးပကဟဲက့ၤလီၤ. မၤသီထီၣ်ပမုၢ်, မၤသီထီၣ်ပနံၤတဖၣ်ဒ်လဲၤပျဲအသိးန့ၣ်တက့ၢ်. ဒုးဟဲက့ၤပှၤဆူနအိၣ်တက့ၢ် ယွၤဧၢ, ဒီးပကဟဲက့ၤလီၤ. မၤသီထီၣ်ပနံၤတဖၣ်ဒ်လဲၤပျဲအသိးန့ၣ်တက့ၢ်. တၢ်ကတိၤတခါအံၤန့ၣ်မ့ၢ်တၢ်ပီၣ်လီၤက့ၤသးအတၢ်ကတိၤတခါလီၤ. လၢတၢ်သူၣ်ကၢ်လီၤသးကၢ်လီၤအပူၤန့ၣ် ဃ့ကညးက့ၤကစၢ်ယွၤန့ၣ်လီၤ. အဃိဒီး ကစၢ်ယွၤတူၢ်လိာ်က့ၤဝဲလီၤ. သးသုးဒၣ်ဆၢဒိၣ် 3 ဆၢဖိ 40 တဲဝဲဒၣ်, မ်ပဃု ဒီးမၤကွၢ်ပကျဲ, ဒီးက့ၤသကိးဆူယွၤအအိၣ်တက့ၢ်. ယွၤအအိၣ်တက့ၢ်. ဖဲမ့ၢ်က စီၤအၤကၤ အမါကမၣ်တၢ်အဃိန့ၣ် ကစၢ်ယွၤတဲဘၣ်အီၤလၢ တဲဘၣ်စီၤယိၤၡူလဲၣ်, သုတမးဟးဂီၤဘၣ်တၢ်ဆိၣ်အၢသမံလၢသုကျါဘၣ်ဒီး, ယတအိၣ်လၢၤဘၣ်ဒီးသုဘၣ်. သုမ့ၢ်တမၤဟးဂီၤဘၣ်တၢ်ဘၣ်ဆိၣ်အၢသမံလၢသုကျါဘၣ်ဒီး, ယတအိၣ်လၢၤဘၣ်ဒီးသုဘၣ်. အဃိဒီး ပမ့ၢ်အဲၣ်ဒိးတၢ်ဆိၣ်ဂ့ၤ, တၢ်ဆိၣ်ဂ့ၤလၢနံၣ်သီလါသီသ့ၣ်တဖၣ်အပူၤန့ၣ်ဒီး, ပကဘၣ်တၢၢ်ကွံာ်တၢ်ဆိၣ်အၢသ့ၣ်တဖၣ်လၢပပူၤသ့ၣ်တဖၣ်, တၢ်ဆိၣ်အၢလၢမ့ၢ်ဝဲဒၣ်လၢ ပတဒိကနၣ်ယွၤကလုၢ်ကထါ, ပလူၤဖဲပသးမၤဖဲသး, ပမၤနးမၤဖှီၣ်ပမိၢ်ပၢ်သ့ၣ်တဖၣ်သး, ပမၤလီၤမုၢ်လီၤဖး ပဟံၣ်ဖိဃီဖိသ့ၣ်တဖၣ်, ပမၤလီၤမုၢ်လီၤဖးပတၢ်အိၣ်ဖှိၣ်, ပမၤသးသမူလိာ်ပသးသ့ၣ်တဖၣ် မ့ၢ်တၢ်ဆိၣ်အၢလၢပဂီၢ်လီၤ. တၢ်ဆိၣ်ဂ့ၤတန့ၢ်ဘၣ်. အဃိဒီးတၢ်သ့ၣ်တဖၣ်အံၤန့ၣ် ပကစူးကွံာ်ညိကွံာ် ပကဒီးတၢ်ပီၣ်လီၤက့ၤသး, ဒီးပကက့ၤဆူကစၢ်ယွၤအအိၣ်, ဒီးပကပီၣ်လီၤက့ၤပတၢ်အိၣ်မူန့ၣ်ဒီးကစၢ်ကဆိၣ်ဂ့ၤပှၤန့ၣ်လီၤ. ဝံယိၤၡူဆၢဒိၣ် 6 ဆၢဖိ 1, 2 တဲဝဲဒၣ်, ဟဲ, က့ၤက့ၤသကိးဆူယွၤအအိၣ်တက့ၢ်. အဂ့ၢ်ဒ်အံၤ, အ့ၣ်ဖှီပှၤဘၣ်ဆၣ်ဒီးကမၤဘျါက့ၤပှၤလီၤ. တီၢ်ပှၤဘၣ်ဆၣ်ဒီးကဘိၣ်ဘံထီၣ်ပှၤလီၤ. ခံနံၤအလီၢ်ခံန့ၣ် ကမၤမူထီၣ်က့ၤပှၤလီၤ. သၢနံၤတနံၤန့ၣ် ကဒုးဂဲၤဆၢထၢၣ်ပှၤ ဒီးပကမူလၢအမဲာ်ညါလီၤ. 5 မိၤၡ့ဆၢဒိၣ် 28 ဆၢဖိ 2, ဒီးနမ့ၢ်ဒိကနၣ်ယွၤနကစၢ်အကလုၢ်ကထါ, ဒီးကယဲၢ်တၢ်ဆိၣ်ဂ့ၤအံၤကဘၣ်နၤဒီးကချုးန့ၢ်နၤလီၤ. နကဘၣ်တၢ်ဆိၣ်ဂ့ၤလၢဝ့ၢ်ပူၤ, ဒီးနကဘၣ်တၢ်ဆိၣ်ဂ့ၤနၤလၢပှၢ်လၢ်ကျါ, တၢ်ဆိၣ်ဂ့ၤကဘၣ်နၤနဒၢလီၢ်အတၤသၣ်ဒီးနဟီၣ်ခိၣ်အတၤသၣ်လီၤ. ဒီးနဆၣ်ဖိကီၢ်ဖိအဒဲအတၤသၣ်, ဒီးနဂီၤပူၤဂီၤဖံးဒီးနသိဒီးမဲာ်တဲးလဲးအတၢ်အါထီၣ်လီၤ. ပမ့ၢ်ဒိကနၣ်ယွၤကလုၢ်ကထါ, ပမ့ၢ်ဖးယွၤကလုၢ်ကထါ, ပမ့ၢ်ဒိကနၣ်, ပမ့ၢ်လူၤပိာ်ထွဲမၤထွဲန့ၣ် ယွၤကဆိၣ်ဂ့ၤ, ယွၤကဆိၣ်ဂ့ၤ ပဒဲလီၢ်အတၤသၣ်တကးဒံးဘၣ် တုၤဒၣ်လဲာ်လၢနဆၣ်ဖိကီၢ်ဖိအဒဲလီၢ်အတၤသၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တုၤနဟဲနုာ်ဒီးနကဘၣ်တၢ်ဆိၣ်ဂ့ၤ, ဒီးတုၤနဟးထီၣ်ဒီးနကဘၣ်တၢ်ဆိၣ်ဂ့ၤလီၤ. ယွၤကဆိၣ်ဂ့ၤပှၤလီၤ. တၢ်ကတိၤလၢခံန့ၣ်, ဒီးမၤကတၢၢ်လၢတၢ်တဲဖိတခါန့ၣ် ဟံၣ်ဖိဃီဖိတဒုန့ၣ် အဝဲသ့ၣ်မူဒီးအိၣ်လွံၢ်ဂၤ, ဒီးချံဒီးလဲၤတၢ်, ပၢ်တဂၤန့ၣ် ဝးတၢ်လၢမဲာ်ညါလၢတၢ်ဂံၢ်ဆူၣ်ဘါဆူၣ်, မိၢ်တဂၤန့ၣ် ဖီၣ်ဝဲနီၢ်သက့လၢလီၢ်ခံ, ဖိခံဂၤဒီးလၢခၢၣ်သးဘၣ်နီၤ. ဖဲန့ၣ် ဖိပိာ်မုၣ်တဂၤပိာ်ခွါတဂၤ, ဖိပိာ်ခွါဖိတဂၤန့ၣ် အိၣ်လၢအမိၢ်မဲာ်ညါဆ့ၣ်နီၤ, အဝဲတအိၣ်ဂၢၢ်ဘၣ်. မၤထူၣ်ဖျိချံအခံလၢအဝဲအခံဖးလၢ်, မၤထူၣ်ဖျိတစဲးစဲးတစဲးစဲးတစဲးစဲးဒီး မိၢ်အီၤသ့ၣ်ညါဒီးတဲဝဲဒၣ်, ဖိ, နမၤတၢ်မနုၤန့ၣ် ဘၣ်မနုၤဒၣ်လဲၣ်. တဘၣ်မၤတဂ့ၤ နပၢ်ကသ့ၣ်ညါ. မ့ၢ်ထံဒီး ပၢ်သ့ၣ်ညါဒီး ဘၣ်မနုၤနမၤဒ်န့ၣ်လဲၣ်. အဝဲတဲဒ်အံၤ, ယမၤထူၣ်ဖျိယချံလၢယဒီးတခါလၢ ယဆံဖးလၢ်လီၤ. တမ့ၢ်ယလဲၤမၤထူၣ်ဖျိသုဆံဖးလၢ်ဘၣ်. အိ ယမၤတၢ်လၢယခံဖးလၢ်လီၤ. ဘၣ်တၢ်မနုၤလဲၣ်. ပှၤချံထူၣ်ဖျိဒီးထံနုာ်ဒီး လီၤဘျၢခဲလၢာ်လီၤ. လီၤဘျၢခဲလၢာ် ဒီးအဝဲသ့ၣ်မူပိာ်ထံသ့ဒီးတသံနီတဂၤဘၣ်. အဃိဒီး အဲၣ်ဒိးတဲဒၣ်လၢ လၢနၤတဂၤအဃိန့ၣ်, လၢနၤတဂၤအဃိန့ၣ် ပှၤကဘၣ်ဘျုးဘၣ်ဖှိၣ်အီၤန့ၣ် နဘၣ်ဆိကမိၣ်လီၤ. လၢယဃိန့ၣ် ပှၤသုတဘၣ်ကီဘၣ်ခဲတဂ့ၤအဂီၢ်န့ၣ် နကဘၣ်ဆိကမိၣ်လီၤ. နဘၣ်ဆိကမိၣ်လီၤ. အဃိဒီး ပဘၣ်ကွၢ်ကျ့ပကျဲလီၤ. မ်ပဃုဒီးမၤကွၢ်ကျ့ပကျဲ ဒီးက့ၤသကိးဆူယွၤတက့ၢ်. တဘၣ်လူၤဖဲနသး မၤဖဲနသး, တဘၣ်မၤထဲနတၢ်ဘၣ်နသးတခါတဂ့ၤ. မ်ပဃု, ပကဃုဒီး ပကကွၢ်ကစၢ်ယွၤဘၣ်သးဒ်လဲၣ်, ဘၣ်သးဒ်လဲၣ်, ကစၢ်ယွၤအဲၣ်ဒိးလၢပကမူထွဲမၤထွဲဒ်လဲၣ်. တၢ်ဆိၣ်ဂ့ၤကဘၣ်ပှၤအဂီၢ်န့ၣ် ပကဘၣ်မၤလၢကျဲဒ်လဲၣ်, ပကဘၣ်မူဒ်လဲၣ်န့ၣ် ပကဘၣ်ဆိကမိၣ်က့ၤပကျဲ, ဒီးပကျဲအဂီၢ်လီၤ. အဃိဒီး ပဘၣ်မ့ၢ်ပှၤသ့ၣ်တဖၣ်လၢ ပဘၣ်က့ၤဆူယွၤအအိၣ်, ပဟဲက့ၤဆူယွၤအအိၣ်. တၢ်သူၣ်တၢ်ဆၢတသဲ ဆၢဖိ 41 တဲဝဲဒၣ်, မ်ပယူၢ်ထီၣ်ပသးဒီးပစုဆူယွၤအအိၣ်လၢမူခိၣ်န့ၣ်တက့ၢ်. မ်ပယူၢ်ထီၣ်ပသးဒီးပစုဆူယွၤအအိၣ်လၢမူခိၣ်တက့ၢ်. ပကမုၢ်လၢ်တၢ်လၢယွၤ, ပကပာ်ဂံၢ်ပာ်ဘါလၢယွၤ, ပကဟံးန့ၢ်တၢ်ဂံၢ်တၢ်ဘါလၢယွၤ, လၢပကဖးယွၤကလုၢ်ကထါ, ပကမ့ၢ်အိၣ်မူဒ်ယွၤကစၢ်တၢ်ဘၣ်အသးအသိးန့ၣ်ဒီး ယွၤကဆိၣ်ဂ့ၤပှၤ, တမ့ၢ်လၢနၤတဂၤဘၣ်, ယွၤကဆိၣ်ဂ့ၤဃုာ်ဒီးနဟံၣ်ဖိဃီဖိ, နဒူၣ်ဖိထၢဖိ, တုၤဒၣ်လဲာ်လၢနဆၣ်ဖိကီၢ်ဖိလၢ နဘူၣ်အီၤဘူၣ်အီသ့ၣ်တဖၣ် ဒၣ်လဲာ်ကဘၣ်ဘျုးဘၣ်ဖှိၣ်လၢကစၢ်ယွၤအဂီၢ်န့ၣ်လီၤ. အဃိဒီးမုၢ်တဂီၤညါအံၤန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါပှၤ, အဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢ မ်ပဃုဒီးမၤကွၢ်ပကျဲ, ဒီးက့ၤသကိးဆူယွၤအအိၣ်တက့ၢ်. ငါတို့သည် ကိုယ်လိုက်သောလမ်းကို စစ်ကြောစုံစမ်း၍ ထာဝရဘုရားထံတော်သို့ ပြန်သွားကြကုန်အံၤ. တၢ်ဘျုးလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. မုၢ်ဂီၤနၣ်ရံၣ်အံၤ ပစံးဘျုးဘၣ်က့ၤ ပသရၣ်မုၣ်ဖးဒိၣ်ဖးဒိၣ် လၢအဝဲဟ့ၣ်ခီဟ့ၣ်နီၤပှၤလၢကစၢ်သးဘိယွၤအကလုၢ်ကထါန့ၣ်လီၤ. ဒီးဒ်န့ၣ်အသိးန့ၣ်လီၤ. တချုးလၢပလဲၤလၢတၢ်ထုကဖၣ်န့ၣ်ဘၣ်ဒီး ပစံးဘျုးဘၣ်က့ၤ ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မး လၢအဘၣ်ပှၤ ဒီးတကးဒံးဘၣ် ပစံးဘျုးဘၣ်စ့ၢ်ကီး မုၢ်ဂီၤနၣ်ရံၣ် လၢပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်သးဘိယွၤအကလုၢ်ကထါ ဒီးဒ်န့ၣ်အသိးပစံးဘျုးဆိစ့ၢ်ကီး ခဲကပသရၣ်ဒိၣ်လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မး, ဒီးပစံးဘျုးဘၣ်စ့ၢ်ကီး မုၢ်ဂီၤနၣ်ရံၣ်အံၤ ပှၤလၢမၤသကိးတၢ်ဒီးယၤ ကိးဒံနီၢ်ဂၤဒဲး တဂၤလၢအသနၢၣ်အလီၢ်ဒၣ်ဝဲစုာ်စုာ်န့ၣ်လီၤ. ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် စီဆှံကိးဒံနီၢ်ဂၤဒဲးန့ၣ်လီၤ. ကစၢ်သးဘိယွၤတၢ်ဆိၣ်ဂ့ၤ ထူးထူးတီၤတီၤအါန့ၣ် ကလီၤဘၣ်လၢသုလိၤ, ဒီးသုကဘၣ်ဘျုးဘၣ်ဆိၣ်လၢကစၢ်သးဘိယွၤအအိၣ်ထူးထူးတီၤတီၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၤကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အဆိန့ၣ် ပကရူၢ်သကိး ပဂီၤထၢၣ်သၢမီထိၣ် မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤဒီးပသရၣ်ဒိၣ် ဆှၢပှၤလၢတၢ်ထုကဖၣ် ဒီးကဟ့ၣ်ပှၤတၢ်ဆိၣ်ဂ့ၤန့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် တၢ်သးကွံယၤလၢဟီၣ်ခိၣ်လီၤ. နတီလီၤယၤလၢယွၤ ဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စံးထွဲ အဘၣ်ပၢ်ဧၢ, ပစံးဘျုး, စံးဘျုး, စံးဘျုးနၤဒိၣ်မးန့ၣ်လီၤ. တနံၤညါအံၤ လၢတၢ်ဆိၣ်ဂ့ၤအါမံၤအကျါ နဆှၢလီၤန့ၢ်ပှၤ ပသရၣ်မုၣ်ဖးဒိၣ်လၢအမ့ၢ်သရၣ်မုၣ်ထံလၢအစၢ် မ့ၢ်ကစၢ်အဖိမုၣ်တဂၤလၢသးခု, ဒီးမ့ၢ်ပှၤလၢအဲၣ်တၢ်သးခုကစီၣ်တၢ်ဖံးတၢ်မၤ လၢအဝဲဒၣ်အထံကီၢ်မ့ၢ်ပှၤလၢဂဲၤကိၢ်တၢ်ဒိၣ်မး, ဒီးတကးဒံးဘၣ် တနံၤညါအံၤကစၢ်ယွၤဆှၢလီၤန့ၢ်ပှၤ ခီဖျိလၢနကလုၢ်ကထါ လၢကတိၤတၢ်ဒီးပှၤလၢတနံၤညါအံၤ ပဘၣ်ဃုက့ၤတၢ်လီၤမၢ်သ့ၣ်တဖၣ် လၢတနံၤညါအံၤ အဝဲဒုးသ့ၣ်နီၣ်ထီၣ်က့ၤပှၤ လၢတၢ်ရ့ဒီးကစၢ်ယွၤလၢတၢ်ဖးလံာ်စီဆှံမ့ၢ်ဂ့ၤ, လၢတၢ်ဘူၣ်ထီၣ်ဘါထီၣ်မ့ၢ်ဂ့ၤ, ဒီးကွၢ်ထံက့ၤပတၢ်မ့ၢ်တၢ်လၢတၢ်အိၣ်မူကဲဘျုးအဒိၣ်ကတၢၢ် လၢတၢ်ဟဲက့ၤဆူကစၢ်ယွၤအအိၣ်အဃိန့ၣ်, ပသးခုလၢတနံၤညါအံၤကစၢ်ယွၤဧၢ, ပကွၢ်လီၤဝဲဒၣ် တနံၤညါအံၤအမဲာ်ထံကလၤလၢပဘၣ်လဲၤတၢ်လၢကစၢ်အကလုၢ်ကထါအဃိန့ၣ်လီၤ. တၢ်ဘျုးလၢနကလုၢ်ကထါအဃိတကးဒံးဘၣ်, ပစံးဘျုးစ့ၢ်ကီးသရၣ်မုၣ်လၢအဝဲဒၣ်ဟဲ, ဒီးဟ့ၣ်ဆၢဟ့ၣ်ကတီၢ်, ဒီးတကးဒံးဘၣ် ဟဲဒီးဟ့ၣ်ခီဟ့ၣ်နီၤကစၢ်အကလုၢ်ကထါအံၤအသိးန့ၣ်, အဝဲဒၣ်ကမ့ၢ်ဝဲဒၣ်တၢ်ဒိးသူအသပၢၤတဖျၢၣ်လၢကစၢ်ယွၤမၤပှဲၤဒီးကစၢ်အကလုၢ်ကထါထီဘိ, ဘၣ်ဆိၣ်ဂ့ၤလၢနၤ လၢကီၢ်တၢ်ဖံးတၢ်မၤမ့ၢ်ဂ့ၤ, လၢတၢ်သးခုကစီၣ်တၢ်ဖံးတၢ်မၤ, ဒီးပှၤလၢဘၣ်ထွဲဒီးဒူၣ်ဖိထၢဖိ, ဟံၣ်ဖိဃီဖိ, ဖိလံၤဖိဒိၣ်စၢ်လံၤခဲလၢာ်ခဲဆ့, အဒိၣ်ကတၢၢ် ကစၢ်သးဘိယွၤဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဟဲခီဖျိသးလၢနၤ, မၤလၤကပီၤဘၣ်နၤ ပှဲၤဒီးတၢ်အိၣ်ဆူၣ်အိၣ်ချ့လၢပှဲၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, တနံၤညါအံၤ ပစံးဘျုးကစၢ်ယွၤ လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လီၤ. လၢသရိာ်စိမိၤပူၤမ့ၢ်ဂ့ၤ, လၢ Zoom meeting ပူၤမ့ၢ်ဂ့ၤ, လၢ Facebook live stream မ့ၢ်ဂ့ၤ, လၢ YouTube သ့ၣ်တဖၣ်မ့ၢ်ဂ့ၤ, နကလုၢ်ကထါစံးပှၤလီၤ. ထဲခံဂၤသၢဂၤမ့ၢ်ပာ်ဖှိၣ်သးလၢယမံၤန့ၣ်, ယကအိၣ်လၢအသိးအကျါအဃိကစၢ်ဧၢ, တနံၤအံၤပပာ်ဖှိၣ်ထီၣ်ပသးတမ့ၢ်ထဲခံဂၤသၢဘၣ် ကအိၣ်လၢ 200 300 ဃၣ်ဃၣ် လၢအဘျဲၣ်ဒံးဒၣ်လဲာ်လီၤ. ကစၢ်သးအဃိတနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, တၢ်လုၢ်လၢအမ့ၢ်ဝဲဒၣ် တၢ်ဘူၣ်ထီၣ်ဘါထီၣ်တၢ်ဘူၣ်တခါအံၤ ကမ့ၢ်ဝဲဒၣ်တၢ်လုၢ်နၢမူစီဆှံ လၢတုၤထီၣ်ဘးဆူကစၢ်သးဘိအအိၣ်အဂီၢ်, ပလိၣ်ဘၣ်ကစၢ်ယွၤသးမုၢ်စီဆှံ ကမၤတၢ်မျးကယၤပှဲၤပှဲၤ လၢတၢ်ဃ့သကွံာ်ကညးမ့ၢ်ဂ့ၤ, လၢတၢ်စံးဘျုးမ့ၢ်ဂ့ၤ, လၢတၢ်ထိၣ်ကဆှၣ်လီၤပသးလၢကစၢ်ယွၤအမဲာ်ညါ, ဒီးအးလီၤတၢ်ခဲလၢာ်လၢကစၢ်ယွၤကမၤတၢ်မျးကယၤပှဲၤပှဲၤအဃိန့ၣ်လီၤ. ကစၢ်ဧၢ, ဆၢမၤတၢ်ဂ့ၤဒုးအိၣ်ဒီးပှၤထီဘိလီၤ. ဘၣ်ဆၣ်တၢ်အၢလၢပတဆၢမၤန့ၣ် ပမၤကမၣ်ဘၣ်ကစၢ်ယွၤအါတက့ၢ်လီၤအဃိန့ၣ်, တြူာ်ကွံာ်ပတၢ်ဂံၢ်စၢ်ဘါစၢ်, ဒီးအဒိၣ်ကတၢၢ် တနံၤညါအံၤ ပကအိၣ်ဆိးသီလၢကစၢ်ယွၤအမဲာ်ညါအံၤ, သုတမ့ၢ်ဒ်ကစၢ်သးဘိယွၤဟဲဒီးမံ, သုတမ့ၢ်ဟဲဒီး ကၢၢ်ကၢၢ်သလုးသလုးလၢကစၢ်အမဲာ်ညါတဂ့ၤ. အဂ့ၢ်ဒ်လဲၣ်, တၢ်ဆၢကတီၢ်လၢပတဆိကမိၣ်သ့ၣ်တဖၣ်အံၤ, လၢသတူၢ်ကလာ်သတူၢ်ကလာ်ဟဲခီဖျိဝဲဒၣ်အဃိန့ၣ်, မ့မ့ၢ်လၢပဂံၢ်ပဘါပဝဲဆၢထၢၣ်တန့ၢ်ဘၣ်. အဃိကစၢ်ဧၢ, မၤတၢ်လၢကစၢ်ဖိမုၣ်ခွါကိးဂၤဒဲးအပူၤ, မျးကယၤပှဲၤပှဲၤလၢပတၢ်လဲၤတၢ်လၢတနံၤဂီၢ်တနံၤဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ် လၢချုးန့ၢ်နံၤအိၣ်ဖျဲၣ်ဆၢက့ၤကိးဒံနီၢ်ဂၤဒဲးန့ၣ်တက့ၢ်. ကပှဲၤပှဲၤဘၣ်အိၣ်ဆူၣ်အိၣ်ချ့ဘၣ်ဘျုးဘၣ်ဆိၣ်လၢနၤ ဆိၣ်ဂ့ၤဘၣ်စ့ၢ်ကီးဒ်ကစၢ်ဖိမုၣ်ဖိခွါဒူၣ်ဖိထၢဖိလၢအိၣ်ဒီးနံၣ်သးခုတၢ်စံးဘျုးလၢကစၢ်ယွၤဆှၢဝဲသ့ၣ်, ဟံၣ်ဖိဃီဖိတနီၤနီၤအိၣ်ဒီး family gathering သ့ၣ်တဖၣ် နကဆိၣ်ဂ့ၤအီၤ, နကလဲၤဃုာ်တၢ်ဒီးအဝဲသ့ၣ်ဒူၣ်ဖိထၢဖိ, အဒိၣ်ကတၢၢ်ပဝဲသ့ၣ်တဖၣ် ပစံးဘျုးကစၢ်ယွၤလၢတနံၤညါအံၤ, ပအိၣ်ဒီးကစၢ်ယွၤ လၢပဘူၣ်ထီၣ်ဘါထီၣ်ဘၣ်အီၤဒီးအးလီၤပသးလၢစုပူၤတကးဒံးဘၣ်တနီၤ, လၢတၢ်လဲၤတၢ်လၢတနံၤအံၤအဂီၢ်တနီၤ, မ့ၢ်ဝဲဒၣ်ဟါခီတၢ်အိၣ်ဘှံး ဒီးမ့ၢ်ဝဲဒၣ် လၢတၢ်ဘူၣ်တၢ်ဘါလၢဟါခီလၢမုၢ်နၤစ့ၢ်ကီးကအိၣ်ဝဲဒၣ်န့ၣ်လီၤ. ကစၢ်ဧၢ, အဆိကတၢၢ်ပစံးဘျုးနၤ လၢနဟ့ၣ်ပှၤမုၢ်တနံၤအံၤ လၢအပှဲၤဒီးနတၢ်ဆိၣ်ဂ့ၤအသီ, ဒီးဘူၣ်ထီၣ်ဘါထီၣ်ဘၣ်ကစၢ်ယွၤ လၢသူၣ်လၢသးဒီးတၢ်မ့ၢ်တၢ်တီအဃိန့ၣ်လီၤ. ကစၢ်သးဘိယွၤဧၢ, အဆိကတၢၢ် ပအဲၣ်ဒိးဆၢဂ့ၤဆၢဝါဝဲဒၣ် ကစၢ်အဖိမုၣ်ဖိခွါသ့ၣ်တဖၣ် ဒ်ကစၢ်အကလုၢ်ကထါသိၣ်လိနဲၣ်ယုာ်ပှၤအသိး, အိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်သ့ၣ်တဖၣ်အသိးန့ၣ်, ကစၢ်ဧၢ, တနံၤအံၤပထံၣ်ဘၣ်သူၣ်က့သးပှၢ်သ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤတဘျုးဒံးတဘျုးဂၤ, အဝဲသ့ၣ်လၢနီၢ်ခိဒုးတၢ်ဂံၢ်တၢ်ဘါစှၤဝဲဒၣ်လံန့ၣ်လီၤ. ဘၣ်ဆၣ်လၢတၢ်ရ့ဒီးကစၢ်ယွၤသံကစဲးဒၣ်ထီဘိ ကဲထီၣ်သးတၢ်ဂံၢ်တၢ်ဘါထီဘိလၢပဂီၢ်လီၤ. ပကွၢ်လၢ Zoom meeting ပူၤ ပထံၣ်ဘၣ်ဖံဖံဒီကၠံ 90 ဘျဲၣ်လံ. အိၣ်လၢကစၢ်ယွၤအမဲာ်ညါကိးမုၢ်ဂီၤလီၤ. တလီၤတူာ်လီၤကာ်နီတဘျီဘၣ်. တၢ်ဆူးတၢ်ဆါမ့ၢ်မၤတံာ်အီၤလၢနၢ်ကလံၤထီၣ်, မ့ၢ်တထံၣ်တၢ်ဘၣ်လီၤဘၣ်စးဘၣ်ဆၣ် မ့ၢ်ပှၤတဂၤလၢအတၢ်ရ့ဒီးကစၢ်ယွၤ ကိးမုၢ်ဂီၤဒဲး နကစၢ်ဖိမုၣ်လၢအံးထွဲကွၢ်ထွဲအီၤ ဆိပထံဒီဒီးဟံၣ်ဖိဃီဖိသ့ၣ်တဖၣ်, ကအိၣ်ဆူၣ်အိၣ်ချ့တကးဒံးဘၣ် မံၤဝၤပိာ်မုၣ်လၢသးပှၢ်ဆၢဒီးဆိၣ်ဂ့ၤအီၤ, ပထံၣ်ဘၣ်အဖုပီဒီးအဖံဟ့ၣ်စ့ဒူၣ်ဖိထၢဖိသ့ၣ်တဖၣ်စ့ၢ်ကီးလီၤ. အိၣ်ဒီးတၢ်ဆူးတၢ်ဆါတဆံးတက့ၢ်လၢမၤတံာ်တာ်လၢမ့ၢ် ကးတၢ်ဆူးတၢ်ဆါမ့ၢ်ဂ့ၤ, ပခိၣ်ခါအံၤတၢ်ဆူးတၢ်ဆါမ့ၢ်ဂ့ၤ ဒၣ်ကယၢၢ် ကစၢ်ဧၢ ပထံၣ်ဘၣ်အိၣ်လၢကစၢ်အမဲာ်ညါတလီၤတူာ်လီၤကာ်နီတဘျီဘၣ်. ဖံဖံလီၤအဲၣ်ထူဒီးဒူၣ်ဖိထၢဖိလီၤ. ကစၢ်သးဘိယွၤဧၢ နကဆိၣ်ဂ့ၤဘၣ်အီၤ, အဝဲ ကစၢ်သးဘိဒီးဝၤသးဘိ နကဆိၣ်ဂ့ၤအီၤဃုာ်ဒီးဖိမုၣ်ဖိခွါလၢကစၢ်ဟ့ၣ်သးလီၤဆီ ဖိသဒါဖိ လၢအိၣ်တဆူၣ်ကဲၤဆီဘၣ်အံၤ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, ပထံၣ်ဘၣ်ပညါလၢာ်သီလီၤ. ကစၢ်နကဆိၣ်ဂ့ၤဘၣ်အီၤ, အိၣ်ဒီးပလိာ်ဆါတၢ်ဆူးတၢ်ဆါအံၤ နကဆိၣ်ဂ့ၤ နကဟ့ၣ်အီၤတၢ်ဂံၢ်တၢ်ဘါ, ညါစၢ်တဖီအမိၢ် ဘါသကိးတၢ်ဒီးပှၤကိးမုၢ်ဂီၤလၢအိၣ်ဒီးတၢ်သးအံၤတၢ်ဆူးတၢ်ဆါဒၣ်လဲာ် ပထံၣ်ဘၣ်လၢတၢ်ရ့ဒီးကစၢ်တလီၤတူာ်နီတဘျီဘၣ်. ပကွၢ်ကဒီးလၢ Facebook ပှၤ ပထံၣ်ဘၣ်အဖု Reverend စီၤဘီ ကိးမုၢ်ဂီၤဒဲးလၢတၢ်ဘူၣ်ထီၣ်ဘါထီၣ်, ကစၢ်သးဘိယွၤ အဝဲအိၣ်ဒီးကလ့ၢ်တၢ်ဂံၢ်စၢ်ဘါစၢ်လၢဘၣ်အိၣ်ကသံၣ်ဆဲးကသံၣ်အဖၢလီၤ. ဘၣ်ဆၣ်မ့ၢ်တၢ်ဘူၣ်ထီၣ်ဘါထီၣ်ယွၤ, ပထံၣ်ဘၣ်ကိးမုၢ်ဂီၤလီၤ. ပဆၢဂ့ၤဘၣ်အဖုလၢနတၢ်သးခုကစီၣ်တၢ်ဖံးတၢ်မၤကအိၣ်ဆူၣ်အိၣ်ချ့, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဖံထူဂ့ၤ ပထံၣ်ဘၣ်ကိးမုၢ်ဂီၤလၢတၢ်ဘူၣ်တၢ်ဘါလီၤ. နကဆိၣ်ဂ့ၤဘၣ်ဖံအိၣ်ဃီဆ့ဃုလံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး အၣ်န့ၣ်နီၢ်လူ ပထံၣ်ဘၣ်ဘါသကိးတၢ်ဒီးပှၤကိးမုၢ်လၢမိၢ်သးပှၢ်လၢမ့ၢ်ဖံဒု 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒ်န့ၣ်အသိးပထံၣ်ဘၣ်ဖံဖရံ ကစၢ်နကဆိၣ်ဂ့ၤဖံဖရံ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒ်န့ၣ်အသိးပထံၣ်ဘၣ်စ့ၢ်ကီးဒ် ဖံဘဲဒီးဒူၣ်ဖိထၢဖိသ့ၣ်တဖၣ်လီၤ. နကဆိၣ်ဂ့ၤဒီးမၤစၢၤဘၣ်ဖံ အဝဲဒၣ်သးပှၢ်လံ ဟးတသ့ဘၣ် အိၣ်ဒၣ်လၢလီၢ်မံခိၣ်လီၤ. ဖိလၢအံးထွဲကွၢ်ထွဲအီၤ နကဆိၣ်ဂ့ၤအီၤ, မၤထုကဖၣ်ဒိၣ်အပၢ် နကဆိၣ်ဂ့ၤအီၤ နၢ်ကလံၤထီၣ်တနၢ်ဟူတၢ်ခဲလၢာ်ဘၣ် နကဆိၣ်ဂ့ၤအီၤန့ၣ်တက့ၢ်. ဘၣ်နိၣ်မံၤပှၤပိာ်ခွါ နကဆိၣ်ဂ့ၤအီၤ, ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပထံၣ်ဘၣ်စ့ၢ်ကီးဝဲဒၣ် ပညါ design ထူမိၢ်လီၤ. 80 ဘျဲၣ်လံ ကလံၤမၤတံာ်တာ်အီၤ ဒၣ်က့ၤတၢ်ရ့ဒီးကစၢ်ယွၤတလီၤတူာ်လီၤကာ်နီတသီဘၣ် နကဆိၣ်ဂ့ၤဘၣ်အီၤ, ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးသူၣ်က့သးပှၢ်သ့ၣ်တဖၣ် ညါမုၣ်ဃါမိၢ် နကဆိၣ်ဂ့ၤအီၤ, ဖံသရၣ်မုၣ်ခ့ခ့မၠါ ပထံၣ်ဘၣ်အဝဲသ့ၣ်ဘူၣ်သကိးဘါသကိးတၢ် ဖုမၤမၤ ဖံအံၣ်စဲးသ့ၣ်တဖၣ် ဆိၣ်ဂ့ၤအီၤ, ဖံခရံာ်မ့ၢ် ဖံရံခၣ်သ့ၣ်တဖၣ် လၢသးပှၢ်ဆၢကတီၢ် နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီးအမိၢ်လၢဒ်န့ၣ်ပှၤတၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ လၢသးပှၢ်ဆၢကတီၢ်ဒၣ်လဲာ် ပထံၣ်ဘၣ်တလီၤစၢ်လၢတၢ်မၤလၢကစၢ်သးခုကစီၣ်တၢ်ဖံးတၢ်မၤဘၣ် အါထံၣ်တဘိ နကဆိၣ်ဂ့ၤအီၤ, ဒီးတကးဒံးဘၣ်ယွၤပကစၢ်ဧၢ ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢသးပှၢ်ဆၢကတီၢ်လီၤဆီဒၣ်တၢ်အဖု ကစၢ်ဖုစီၤရ့ၣ်လၢအဟဲအိၣ်ကဒုလၢပှဲၤသ့ၣ်တဖၣ် ပအိၣ်လၢအသးအိၣ် 90 ဘျဲၣ်လံ ခီၣ်ကၢ်တခါအံၤကစၢ်ဧၢ နကမၤဘျါက့ၤအီၤ သးပှၢ်အဃိကက့ၤဆဲးလီၤသးဒ်တမ့ၢ်တၢ်လၢအညီဘၣ်ဆၣ်ကစၢ်ဧၢ နကဟ့ၣ်အီၤတၢ်ဂံၢ်တၢ်ဘါ ဆိဖိလၢအံးထွဲကွၢ်ထွဲအီၤန့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီးဖုလၢအမ့ၢ်ဖိကစၢ်ပၢ် အဝဲ 86 နံၣ်လံ နကဆိၣ်ဂ့ၤအီၤလၢသးပှၢ်ဆၢကတီၢ် အိၣ်ဒီးစံးက့တၢ်ဆူးတၢ်ဆါတကးဒံးဘၣ် ကကီကလံၤတၢ်မၤတံာ်တာ်အီၤအိၣ်စ့ၢ်ကီးလီၤ. ဘါထုကဖၣ်လၢကစၢ်ကမၤဘျါအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ပအိၣ်ဒီးဖံဆါလီၤ 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ အဖံဒံးဘၣ်ဆိၣ်ဂ့ၤတခါလၢမ့ၢ်ပှၤလၢအိၣ်ဆူၣ်အိၣ်ချ့ ဟးထီၣ်က့ၤလီၤကဲ 90 ဘျဲၣ်လံဒၣ်လဲာ် မၤသးဒ်သိးပှၤဖိသၣ်သးစၢ်လီၤ. အဃိနကဆိၣ်ဂ့ၤအီၤ ပုၢ်ပိာ်မုၣ်လၢအမဲာ်ချံတထံၣ်တၢ် ကစၢ်ကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒီးဖံမ့ၢ်ရံ လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ဒီးကမၤလၤကပီၤနၤဆူညါ ဆိၣ်ဂ့ၤမၤစၢၤအၣ်ဒ့မုၢ်မုၢ် ဘါထုကဖၣ်လၢအဂီၢ်လီၤ. အၣ်ဒ့မ့ၢ်ရံ နကဆိၣ်ဂ့ၤအီၤ 80 ဘျဲၣ်လံ ဘါထုကဖၣ်စ့ၢ်ကီးပညါအ့ဆူၣ် တဂီၤညါအံၤပတထံၣ်ဘၣ်အီၤဘၣ် ကစၢ်အဝဲဒၣ်အိၣ်တဆူၣ်တဘျုးသီလံ ကမ့ၢ်ဝဲဒၣ်သိးကွ့လီၤ. ဘါထုကဖၣ်လၢကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ခီဖျိသးအိၣ်ဆူၣ်အိၣ်ချ့ထီၣ်က့ၤဂ့ၤဂ့ၤကလဲာ် ဆိၣ်ဂ့ၤဘၣ်စ့ၢ်ကီးညါမုၢ်မုၢ် ဘါထုကဖၣ်ဘိၣ်ဘံအီၤလၢ ပှၤနစၢ်ဖိယ့ၣ်ၡူးခရံာ်မံၤလီၤ. ဒူၣ်ဖိထၢဖိတၢ်လဲၤခီဖျိဒုးအိၣ် ဘၣ်ဆၣ်ကစၢ်မ့ၢ်ပှၤသ့ၣ်တဖၣ်လၢအဘိၣ်ဘံသးလၢကစၢ်ယွၤထီဘိအဃိ နကဆိၣ်ဂ့ၤအီၤ ဖုတယီဘီလၢကလံၤမၤတံာ်တာ်ဘါထုကဖၣ်လီၤ. နီၣ်ထီၣ်က့ၤသးဒီးဟးထီၣ်က့ၤလီၤက့ၤကသ့, ကစၢ်ဧၢ ပဆၢဂ့ၤဘၣ်ပတံၤသရၣ်ဒိၣ်ဆၣ်မူလီၤ. အဝဲဒၣ်အိၣ်ဒီးပသူၣ်လၢဘၣ်လဲဝဲဒၣ်ကျါလံာ်စပၤန့ၣ်လီၤ. ဘၣ်ဆၣ်အဝဲဒၣ်မုၢ်လၢ်ဝဲဒၣ်သပှၢ်ပှၢ်လၢကစၢ်ယွၤလၢအမၤသီထီၣ်တၢ်သ့ခဲလၢာ်အံၤန့ၣ်, သူၣ်လၢအိၣ်ဒီးအံၤကစၢ်ကမၤသီထီၣ်က့ၤဒီးမၤက့ၤတၢ်အဂ့ၤန့ၢ်ဒံး အလီၢ်သ့အီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး မၤပိလ့အပၢ်လၢအိၣ်လၢနၢ်ကလံၤထီၣ်တၢ်ဆူးတၢ်ဆါမ့ၢ် ပတံၤလူၢ်မီၢ်လၢခီၣ်လ့ၢ်ခိၣ်ဆါ, ဘါထုကဖၣ်လၢ ပဘၣ်တီကလုာ်ထူ ဒ်သိးဆိၣ်ဂ့ၤဘၣ်စ့ၢ်ကီးဒံး တံၤခ့ၣ်ကံၣ်ပၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ်အီၤလီၤ. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ်လၢ ပအိၣ်ဒီးကၠံကၠံမိၢ်ပၢ်လၢသးပှၢ်ဆၢကတီၢ်လီၤ. ဖု 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဟးထီၣ်က့ၤလီၤဖဲအကြၢးဒုးကဲဒံးအဃိ ကစၢ်ဧၢ တၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံးစီၤအဲၣ်ခုၣ်မိၢ် ဘါထုကဖၣ်လၢသးပှၢ်ဆၢကတီၢ်တကးဒံးဘၣ် ပအိၣ်စ့ၢ်ကီးဒီးမ့ၢ်တၢ်ဂ့ၤ အဖု ကစၢ်ဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး သရၣ်မုၣ်ထံမူအမိၢ်သးပှၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့တကးဒံးဘၣ် ဖံပလဲစ့မိၢ် ဘါထုကဖၣ်လၢအဂီၢ်လီၤ. စးထီၣ် 82 နုာ်လီၤလၢ 82 လံ နကဟ့ၣ်အီၤတၢ်ဂံၢ်တၢ်ဘါ ဘါထုကဖၣ်စ့ၢ်ကီးလၢဖံဖဲဒု 83 လံ နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးဖုစီၤရ့ၣ်စ့ၢ်ကီး အဝဲဒၣ်အိၣ်ဒီးပသိၣ်ပူၤထံနုာ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖံအ့ဖြ့ၣ်မိၢ် ဘါသကိးတၢ်ဒီးပှၤကိးမုၢ်ဂီၤလီၤ. ပထံၣ်ဘၣ်အီၤ နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်ဖုသးရ့ၣ်ဘီပၢ် 90 ဘျဲၣ်လံ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီးတံၤစၣ်တံၣ်လၢကလံၤမၤတံာ်တာ်အီၤယံာ်လံ ဆိၣ်ဂ့ၤဘၣ်အဖိလၢအံးထွဲကွၢ်ထွဲအီၤ ဒီးအဝဲဒၣ်ကစၢ်ကဟ့ၣ်အီၤတၢ်ဂံၢ်တၢ်ဘါလၢအကြၢးဒီးဆိၣ်ဂ့ၤဘၣ် အၣ်ဒံၣ်အါၡါ ဘါထုကဖၣ်လၢအဂီၢ်လီၤ. အိၣ်လၢလီၢ်မံခိၣ်ကလံၤမၤတံာ်တာ်အီၤတနံၣ်ဘျဲၣ် ကစၢ်ဘၣ်အိၣ်ဒၣ်တၢ်ဒီးပာ်သ့ၣ်တဖၣ်လီၤ. အဃိဘါထုကဖၣ်လၢ ဝၤလၢအံးထွဲကွၢ်ထွဲအီၤ ဖိမုၣ်လၢအံးထွဲကွၢ်ထွဲအီၤ ဟ့ၣ်အီၤတၢ်သးစူၤလၢပှဲၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢ ကစၢ်သးဘိၣ်ပတံၤလုၢ်ပှ့ၤဒီးမိၢ်သးပှၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီး ဖံအဲမလ့ၣ်ဖံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢ 90 ဘျဲၣ်လၢာ်လံ ဖံသးပှၢ်သ့ၣ်တဖၣ်အံၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢညါစံးဘၣ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်ညါထံဖီအဂီၢ်လီၤ. အဝဲဒၣ်ဘၣ်ထီဝဲဒၣ်အသးလၢစဲးလီၤ နကဆိၣ်ဂ့ၤအီၤ ပုၢ်ပိာ်မုၣ်လၢကလံၤမၤတံာ်တာ်အီၤဒၣ်လဲာ် နကဆိၣ်ဂ့ၤအီၤ ဒီးတကးဒံးဘၣ် ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်ဒီးတံၤသကိးဖးလ့မုၢ်ပှၢ်ပိာ်မုၣ်အဖံအိၣ် 90 ဘျဲၣ်လံ ကစၢ်သးဘိယွၤဟးတသ့လၢၤဘၣ် ဘၣ်ဆၣ်တၢ်ဘူၣ်တၢ်ဘါကိးကတီၢ်ဒဲး အဝဲဒၣ်မ့ၢ်ပှၤတဂၤလၢဟဲဒီးရ့လိာ်မုာ်လိာ်သးကစၢ်အဃိ ပဆၢဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒံး ဖုကျိာ်တစ့ပၢ် အိၣ်လၢလီၢ်မံခိၣ်ယံာ်လံ ကစၢ်ဟးတသ့ဘၣ် တထံၣ်တၢ်ဂ့ၤဘၣ် ဒီးကစၢ်ဘါထုကဖၣ်လၢဘၣ်မံနီၤအဃိ သုတဘၣ်ဘဲးစိတၢ်ဆူးတၢ်ဆါတဂ့ၤ ဘါထုကဖၣ်လၢအဖံဖ့းအဂီၢ်လီၤ. ပနၢ်ဟူဘၣ်လၢအဝဲဒၣ်ဘၣ်ဆူးဘၣ်ဆါ အိၣ်လၢလီၢ်မံခိၣ်ယံာ်လံ, ဒီးပျိာ်တၢ်ဆူးတၢ်ဆါသ့ၣ်တဖၣ်လၢမ့ၢ်ဘဲးစိစ့ၢ်ကီး ဘါထုကဖၣ်ကစၢ်ကမၤဘျါက့ၤ ဆိၣ်ဂ့ၤဘၣ်ဖံဖံစဲလ့ၣ် ဘၣ်ထီၣ်တၢ်ဆါယံာ်ယံာ်လံ, ကစၢ်သးအိၣ်ဒီး အိၣ်လၢ ICU အဒၢလီၤတနီၣ်သးယံာ်လံ, ဘါထုကဖၣ်လၢအဖံအဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ဆိၣ်ဂ့ၤဘၣ်ဖံဖီဂ့ၤ, ဘါထုကဖၣ် 80 ဘျဲၣ်မး ကလံၤမၤတံာ်တာ်အီၤ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ပတံၤ LY နကဟ့ၣ်အီၤတၢ်ဂံၢ်တၢ်ဘါ အဖံခုၣ် ကအိၣ်ဆူၣ်အိၣ်ချ့ဒီးက့ၤဂ့ၤဘၣ်မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဖံဖံခါရံၣ်ဖိ နကဆိၣ်ဂ့ၤအီၤ ဖံမုၢ်မုၢ်ဝါသ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ပအိၣ်ဒီးညါဖီဘျုးသုးမီၤအမိၢ်သးပှၢ် 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ယွၤပကစၢ်ဧၢ ဆိၣ်ဂ့ၤတၢ်ဝါဖုဖံလၢသးပှၢ်ဆၢကတီၢ် တဂၤ 95 နံၣ် တဂၤ 94 နံၣ် နကဆိၣ်ဂ့ၤဝဲသ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ် ပထံၣ်ဘၣ်ပတံၤသရၣ်ဒိၣ်စိလီၤ. ဘါသကိးတၢ်ဒီးပှၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ အဝဲစ့ၢ်ကီး ကစၢ်သးဘိယွၤနုာ်လီၤလၢသးပှၢ်ကတီၢ်လံ ဘၣ်ဆၣ်ကစၢ်အဘျုးကအိၣ်ဆူၣ်အိၣ်ချ့ ဒီးမၤလၤကပီၤဒံးနၤအဃိ နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်သုးက့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢပတသ့ၣ်ညါအီၤသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤအိၣ်ဝဲဒၣ်စ့ၢ်ကီးလီၤ. နကဆိၣ်ဂ့ၤဝဲသ့ၣ်တဖၣ် ကိးဂၤဒဲးလၢလီၢ်ကျဲသနၢၣ်ဒၣ်ဝဲ ကထံၣ်ဘၣ်အဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီဘၣ်ဘျုးဘၣ်ဆိၣ်လၢနၤကိးဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, တနံၤအံၤပအဲၣ်ဒိးဘါထုကဖၣ်ဆၢဂ့ၤဆၢဝါဘၣ် လီၤဆီဒၣ်တၢ်ဒီပုၢ်ဝဲၢ်သ့ၣ်တဖၣ်လၢပာ်ဖျါထီၣ်တၢ်ထုကဖၣ်အဂ့ၢ် လၢလိၣ်ဒံးတၢ်ထုကဖၣ်သ့ၣ်တဖၣ်လီၤ. ပစံးဘျုးနၤဒိၣ်မးလၢပဒီပုၢ်ဝဲၢ်မုၣ်အဲၣ်မုၣ်သး အဝဲဒၣ်ကွဲးဘၣ်အသးဝံၤအဂ့ၤဂ့ၤဘၣ်ဘၣ်ဒီးဘၣ်အိၣ်ဘှံးဒံးဝဲဒၣ်လၢဘၣ်ထီဃာ်ပာ်န့ၣ်လီၤ. အဃိဘါထုကဖၣ်လၢတၢ်ဆၢကတီၢ်ဘၣ်ဒီးကဘ့ၣ်လီၤဘၣ်က့ၤပာ်ဒီးတၢ်ကွဲးတၢ်ကါခဲလၢာ် ကစၢ်ကမၤဘျါက့ၤကအိၣ်ဆူၣ်အိၣ်ချ့ထီၣ်က့ၤ ကစၢ်ဧၢ, ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢစံးဘျုးက့ၤကစၢ်ယွၤလီၤဆီဒၣ်တၢ် မဲာ်ညါ Lavender ကစၢ်အဘျုးအဖှိၣ်လီၤ. အဝဲဒၣ်ကစၢ်သးဘိယွၤဘၣ်အိၣ်ဘှံးအိၣ်သါတစိၢ်ဝံၤဒီး ခီၣ်လၢပၢနဃၣ်စတံတခါအံၤဟးထီၣ်က့ၤလီၤက့ၤကသ့လီၤ နကဆိၣ်ဂ့ၤအီၤန့ၣ်တက့ၢ်. တကးဒံးဘၣ် ယွၤပစၢ်အိၣ်ဘါထုကဖၣ်စ့ၢ်ကီး လၢပအိၣ်ဒီးပညါအဲၣ်စ့ကစၢ်အဘျုးအဖှိၣ် အဝဲသ့ၣ် check in သးတၢ်ဆူးတၢ်ဆါသ့ၣ်တဖၣ် ရှဲဝဲဒၣ်ခဲလၢာ်လီၤ. ဒ်န့ၣ်အသိး ပညါဖီလူၤသ့မိၢ်မးတိသ့ၣ်တဖၣ်လဲၤဆ့အသး ဒီးကစၢ်ဧၢ တၢ်ဘျုးတၢ်ဆိၣ်ဂ့ၤလီၤ. အဝဲသ့ၣ်တဖၣ်တၢ်ဆူးတၢ်ဆါဒိၣ်ဒိၣ်မုၢ်လၢကမၤတံာ်တာ်အီၤတအိၣ်ဘၣ်အဃိ ပစံးဘျုးကစၢ်ယွၤဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးကစၢ်ယွၤဒိၣ်မး လီၤဆီဒၣ်တၢ် ပဝဲသ့ၣ်တဖၣ် ပအိၣ်ဒီးတၢ်အခွဲးအယာ်လၢပကသ့ၣ်နီၣ်ဘိၣ်ဘံလိာ်ပသးလၢတၢ်ထုကဖၣ်အဃိန့ၣ် ကစၢ်ဧၢ, ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလၢတဂီၤညါအံၤ တနီၤမ့ၢ်ဒၣ်ကသံၣ်သရၣ်သရၣ်မုၣ်သ့ၣ်တဖၣ်အိၣ်ဝဲဒၣ်အါမးလီၤ. နကဆိၣ်ဂ့ၤဝဲသ့ၣ်တဖၣ်စ့ၢ်ကီး ဒ်နမၤလၤကပီၤတ့ၢ်လံ ကဘၣ်ဆိၣ်လၢနၤ, ဆိၣ်ဂ့ၤဒီးမၤစၢၤ KBC တၢ်ဆါဟံၣ်လၢဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ စးထီၣ်လၢပှၤအဒိၣ်ကတၢၢ်တဂၤဒီးပှၤမၤသကိးတၢ်အဂၤ 200 လၢာ် ကစၢ်နကဆိၣ်ဂ့ၤဝဲသ့ၣ်တဖၣ်ကဘၣ်ဆိၣ်လၢနၤ, ဒီးကစၢ်သးဘိယွၤဧၢ, ကမ့ၢ်တၢ်လၢအမၤဘၣ်ဒံးသးခုကစီၣ် ပအိၣ်ဒီးသရံးဒီးဖဲတၢ်ဆါဟံၣ်သရၣ်သရၣ်မုၣ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလီၤ. အဝဲသ့ၣ်တဖၣ်စ့ၢ်ကီး လၢတၢ်ကူစါအဘျါမၤဝဲသပှၢ်ပှၢ်လီၤ. တၢ်ကီတၢ်ခဲလၢတၢ်လဲၤတၢ်က့ၤဆၢကဆၢကတီၢ်အိၣ်ဝဲဒၣ်အါမး ဘၣ်ဆၣ်ပထံၣ်ဘၣ်မ့ၢ်ပှၤသ့ၣ်တဖၣ်လၢပျဲကစၢ်ယွၤစ့ၢ်ကီးအဃိ လဲၤဘၣ်ဒံးတၢ်တနံၣ်ဘၣ်တနံၣ်အဃိတၢ်ဘျုးလီၤ. ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါတၢ်လၢမၤတၢ်လၢ NGO သ့ၣ်တဖၣ်, တနီၤမၤတၢ်လၢ company တၢ်ဖံးတၢ်မၤသ့ၣ်တဖၣ်, တနီၤမၤကူၣ်ဘၣ်စံးဘှါအံၤသ့ၣ်တဖၣ်, တနီၤမၤတၢ်ကရၢကရိတၢ်ဖံးတၢ်မၤ, တနီၤခူၣ်လဲၢ်မၤကၤတၢ်, တနီၤခူၣ်လၢၢ်ခူၣ်ထူသ့ၣ်တဖၣ်, ဒီးတနီၤကစၢ်မ့ၢ်ပှၤထူစံာ်မၤဝဲသ့ၣ်တဖၣ် ဆိၣ်ဂ့ၤဝဲသ့ၣ်, တနီၤမၤဆီၣ်ကရၢၢ်တၢ်ဖံးတၢ်မၤ, တနီၤမ့ၢ်ပှၤလၢအမၤတၢ်လၢသ့ၣ်ပှၢ်ကဆီတၢ်ဖံးတၢ်မၤလီၤ. သ့ၣ်ညါလၢသ့ၣ်ပှၢ်ကဆီတၢ်ဖံးတၢ်မၤစ့ၢ်ကီး ပဒီပုၢ်ဝဲၢ်တနီၤမၤဘၣ်တၢ်အဃိပသးခု, တနီၤမၤတၢ်တန့ၢ်ဘၣ် ခီဖျိလၢတၢ်ထံကီၢ်တၢ်တမုာ်တခုၣ်အဃိ ကစၢ်ဘၣ်အိၣ်ဒီးတဒၢသးဒၣ်လဲာ်လီၤ. အဃိဘါထုကဖၣ်လၢပှၤမၤကဆှီကိးဂၤဒဲးကအိၣ်ဆူၣ်အိၣ်ချ့ ဒီးဆၣ်ဖိကီၢ်ဖိသ့ၣ်တဖၣ် လၢတၢ်ဆူးတၢ်ဆါတၢ်ဘၣ်ဒိဘၣ်ထံးအဒိၣ်ကတၢၢ် ကဖံးဘၣ်မၤဘၣ်တၢ်ဂ့ၤဘၣ်ဘၣ် ဘါထုကဖၣ်လၢမၤသ့ၣ်မၤဝၣ်သ့ၣ်တဖၣ်အဂီၢ် နကဆိၣ်ဂ့ၤဝဲသ့ၣ် ကအိၣ်ဆူၣ်အိၣ်ချ့ဘၣ်ဘျုးဘၣ်ဆိၣ်လၢနၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘူၣ်သကိးဘါသကိးတၢ်ကျါ ပအိၣ်စ့ၢ်ကီးဒီပုၢ်ဝဲၢ်တနီၤလၢဘၣ်ဃ့ၢ်မှံဟးဖျိး ဒီးဘၣ်ကွၢ်ဆၢၣ်မဲာ်တၢ်ထံကီၢ်တၢ်ဆီၣ်သနံး ဘၣ်ပာ်တ့ၢ်ဟံၣ်ဃီဒူသဝီခရံာ်တၢ်အိၣ်ဖှိၣ်သ့ၣ်တဖၣ် အိၣ်ဝဲဒၣ်အါမးလၢပသိးပကျါစ့ၢ်ကီး အိၣ်ဝဲဒၣ်ကစၢ်ဖိမုၣ်ဖိခွါသ့ၣ်တဖၣ်လီၤ. အဒိၣ်ကတၢၢ်ဒ်သးအခီၣ်ရှ့ၣ်လီၤ. သုတမ့ၢ်ပှၤလၢအဒုးလီၤသးအခီၣ်ရှ့ၣ်တဂ့ၤ. ကစၢ်ဧၢ, နကဆိၣ်ဂ့ၤဝဲသ့ၣ်တဖၣ် ဒ်နလုၢ်အီၣ်တ့ၢ်လံအဝဲသ့ၣ်ဒီး နကတဲာ်ကတီၤတၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ်အဃိ တနီၤတုၤလၢဝ့ၢ်ခိၣ်သ့ၣ်တဖၣ်, တနီၤတုၤလၢခရံာ်တၢ်အိၣ်ဖှိၣ်သ့ၣ်တဖၣ်, တနီၤတုၤလၢကစၢၢ်ကဟူးကလိကျါ, တနီၤတုၤလၢဒဲကဝီၤသ့ၣ်တဖၣ်, တနီၤခီလၢထံဆၢကီၢ်ဆၢသ့ၣ်တဖၣ် ကိးဂၤဒဲးဘါထုကဖၣ်လီၤ. ကစၢ်ဧၢ, တနံၤညါအံၤတၢ်ဂ့ၤန့ၣ် တၢ်ထုကဖၣ်တအိၣ်နီတခါဘၣ်အဃိန့ၣ် တၢ်လၢပမၤသ့ဒုးမၤပှၤ, တၢ်လၢပမၤတသ့ပာ်လီၤလၢကစၢ်စုပူၤလီၤ. ဆိၣ်ဂ့ၤမၤစၢၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ ကအိၣ်ဆူၣ်အိၣ်ချ့အီၤမၤစၢၤဘၣ်န့ၣ်တက့ၢ်. လၢအသိးအကျါကစၢ်သးဘိယွၤဧၢ, ပအဲၣ်ဒိးဘါထုကဖၣ်ပဒီပုၢ်ဝဲၢ်တနီၤ လၢဘၣ်ကွၢ်ဆၢၣ်တၢ်ဆူးတၢ်ဆါလီၤဆီ ဖိခွါအဲၣ်ထူတီၤလီၤ. အိၣ် 17 နံၣ်လံ. အဝဲဒၣ်ဘၣ်တြီဝဲဒၣ်အသွံၣ်တလါတဘျီဃၣ်ဃၣ်လီၤ. အဃိကစၢ်ဧၢ, ပကွၢ် ဒီးပသးကညီၤဒိၣ်မး ဘၣ်ဆၣ်ပမ့ၢ်ဒၣ်ပှၤကညီကဒဲဒဲအဃိ ပမၤတသ့ဘၣ်အဃိ ကစၢ်ဧၢ, ပကွၢ်ဒီးသးကညီၤဆူနၤ နအိၣ်ဒီးတၢ်အၢၣ်လီၤလၢအမ့ၢ်ဝဲဒၣ် လၢမူခိၣ်ဖီလာ်ဟီၣ်ခိၣ်ဖီခိၣ် မံၤဂုၤဂၤတအိၣ်ဘၣ်ထဲယ့ၣ်ၡူးအမံၤန့ၣ် တၢ်မၢဖိလၢပျၢၤသ့ၣ်တဖၣ် ဘါထုကဖၣ်ဒီးပှၤအခီၣ်ဟးဂီၤမ့ၢ် ပှၤဘၣ်ဆူးဘၣ်ဆါသ့ၣ်တဖၣ်အံၤ ကစၢ်မၤဘျါက့ၤအသိးန့ၣ် တနံၤအံၤကစၢ်ဖိခွါတဂၤအံၤလၢဘၣ်တြီသွံၣ်န့ၣ် ကစၢ်ဧၢ, နကဆိၣ်ဂ့ၤမၤဘျါက့ၤအီၤ ခီဖျိပှၤနစၢ်ဖိယ့ၣ်ၡူးခရံာ်အသွံၣ်အဃိ သွံၣ်ထံဖံးညၣ်သ့ၣ်တဖၣ်ခဲလၢာ်ခဲဆ့ ကစၢ်ကမၤဘျါက့ၤဒီးဘၣ်ဘျုးဘၣ်ဆိၣ်ဂ့ၤက့ၤလၢနၤ ခီဖျိခရံာ်အမံၤ အဂ့ၢ်ဒ်လဲၣ် ကစၢ်အဖိမုၣ်ဖိခွါန့ၣ် တၢ်ဆူးတၢ်ဆါမၤတံာ်တာ်တသ့ဘၣ်. အဂ့ၢ်ဒ်လဲၣ် ကစၢ်အိၣ်ဒီးတၢ်အၢၣ်လီၤလၢစံးပှၤ ယမၤန့ၢ်သုခဲလၢာ်ဝံၤလံအဃိန့ၣ် တနံၤအံၤကစၢ်ဧၢ, မ်ပှၤအံၤစံးဘၣ်ဆၣ်စံးဝဲဒၣ် And none left though we say I am strong သ့ဝဲဒၣ်ခီဖျိလၢပကစၢ်အဃိ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢ ခဲအံၤဆၢကတီၢ်ဘၣ်ကွၢ်ဆၢၣ်မဲာ်ဝဲဒၣ် သွံၣ်လိာ်တုာ်ကွံာ်တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်အါမးလီၤ. ဘါထုကဖၣ်စ့ၢ်ကီးလၢနကျၢၤကျၢၤဖိဒိၣ်မုၣ်လၢဘၣ်ကွၢ်ဆၢၣ်မဲာ်သွံၣ်လိာ်တုာ်ကွံာ်ဘၣ်ထီၣ်တဆါအံၤ ဒ်သိး Isaiah 2 ဒ်သိးကစၢ်သမူဖီ ဘါထုကဖၣ်လီၤ. ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဖိဆံးသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်သွံၣ်လိာ်တုာ်ကွံာ်ဒီးဘၣ်ထီၣ်တဆါအံၤသ့ၣ်တဖၣ်ကိးဂၤဒဲး ဘါထုကဖၣ်လၢကစၢ်ကမၤဘျါက့ၤအီၤ ခီဖျိပှၤနစၢ်ဖိယ့ၣ်ၡူးခရံာ်မံၤဒီးကစံးလီၤဘၣ်က့ၤတၢ်ဆါအံၤကိးဂၤဒဲး ဒီးတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် လီၤဆီဒၣ်တၢ်ပဒီပုၢ်ဝဲၢ်မုၣ်မ့ၢ်ထူ ဘၣ်ကွၢ်ဆၢၣ်သးတၢ်ဂံၢ်စၢ်ဘါစၢ် ကစၢ်ဧၢ နကဟ့ၣ်အီၤတၢ်ဂံၢ်တၢ်ဘါဒ်သိးပဒီပုၢ်ဝဲၢ်မုၣ်နီၢ်ဖီဝဲဒၣ်မနုၤခီ မံတန့ၢ်ဘၣ် ပျံၤတၢ်ဖုးတၢ် ခီဖျိသွံၣ်ထံတၢ်တဘၣ်လီၢ်ဘၣ်စးအဃိ ဒ်ပတသ့ၣ်ညါဘၣ် ဘၣ်ဆၣ်ပသ့ၣ်ညါတမံၤလၢကယဲၢ်ပတၢ်ဘၣ်ယိၣ်ဘၣ်ဘီပာ်လၢကစၢ်ယွၤ လၢကစၢ်ကမၤဖှံထီၣ်က့ၤအီၤခဲလၢာ် မၤဘျါက့ၤအီၤခဲလၢာ်န့ၣ်လီၤ. ပအိၣ်ဒီးဖိမုၣ်စဲဂ့ၤဝါဘါသကိးတၢ်ဒီးပှၤလီၤ. အဝဲဒၣ်အဂ့ၤလီၤကတိၤတၢ်ဒီးနၤ ဘၣ်ဆၣ်မ့ၢ်တၢ်ထီၣ်တၢ်ဆူးတၢ်ဆါမ့ၢ်ဘၣ်တ့ၢ်န့ၣ် ဒ်သိးလီၤတၢ်ထုးအီၤဒီတဂၤဒီးကစၢ်ဒီးတပ့ၤဘၣ်အသးဒၣ်လဲာ်အဃိ တနံၤအံၤအဝဲဘါသကိးတၢ်ဒီးပှၤလီၤ. လၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤတၢ်လီၤလးဒီးကစၢ်ဆိကမိၣ်ကလီၤဘၣ်လၢအဝဲဒၣ်အလိၤလၢတၢ်နးတၢ်ထိးအံၤ ဒီးကမျၢၢ်ဂ့ၢ်ဖိခွါ William စ့ၢ်ကီး တၢ်ထီၣ်တၢ်ဆူးတၢ်ဆါမၤတံာ်တာ်လီၤ. ကစၢ်သးတၢ်သ့ၣ်တဖၣ်အံၤ ကသံၣ်သရၣ်ဃုသ့ၣ်တဘၣ်ဘၣ်. ဘၣ်ဆၣ်တနံၤအံၤကစၢ်ယွၤဧၢ မ့ၢ်နတၢ်လီၤ. နသ့ၣ်ညါခဲလၢာ်ခဲဆ့န့ၣ်လီၤ. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလီၤ. တနံၤအံၤမ့ၢ်တဲဒီး cancer ဒီးပှၤအါဂၤပျံၤတၢ်ဘၣ်ယိၣ်တၢ်လီၤ. ဒီးမ့ၢ်စဲဃဲၤလီၤတၢ်ဆါတခါ လၢအဝဲဒၣ်အိၣ်ဒီး state သ့ၣ်တဖၣ်လီၤ. အဃိဘၣ်ဆၣ်ဧၢ ကစၢ်ဧၢ တနံၤအံၤ ပှၤကညီအဂီၢ်တၢ်ကီတၢ်ခဲအိၣ်လီၤ. တၢ်တသ့တအိၣ်ဘၣ်ဒီးတၢ်နာ်ဘၣ်အဃိန့ၣ် ကွၢ်ဒီးသးကညီၤဆူနၤလၢကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ ဘါထုကဖၣ်လီၤဆီဒၣ်တၢ်ဖိခွါ Norman လၢဘၣ်တြီဒၣ် chemo ဘါထုကဖၣ်လၢအဝဲဒၣ်ကစၢ်ကမၤဘျါက့ၤတၢ်ဆူးတၢ်ဆါ ဆိၣ်ဂ့ၤဘၣ်စ့ၢ်ကီး ဖံမ့ၢ်ရံလၢဘၣ်ကွၢ်ဆၢၣ်နါဒ့ cancer ကစၢ်ဧၢ နကဆိၣ်ဂ့ၤမၤဘျါက့ၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးခိၣ်ထူမိၢ်လၢဘၣ်ကွၢ်ဆၢၣ်မဲာ်ဒီးကီၢ်အံၤ cancer မ့ၢ်ဂ့ၤ ပဒီပုၢ်ဝဲၢ်မုၢ်ဆၢန့ၣ်စ့မ့ၢ်ဂ့ၤ ဒ်န့ၣ်အသိးမၤလါမ့ၤဆၢမ့ၢ်ဂ့ၤ ဘါထုကဖၣ်လီၤ. ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤပဒီပုၢ်ဝဲၢ်အဲၣ်သီထူ သရၣ်မုၣ်အဲၣ်သီထူ အဝဲဒၣ်ဆဲး chemo အ course ဒုးပှဲၤလံ ဘၣ်ဆၣ်ကစၢ်သးဘိယွၤဧၢ breast cancer လၢမၤတံာ်တာ်အံၤကစၢ်ဧၢ နကမၤဘျါက့ၤအီၤ ခီဖျိပှၤနစၢ်ဖိယ့ၣ်ၡူးခရံာ်မံၤဒ်ကစၢ်မ့ၢ်တၢ်စိတၢ်ကမီၤကစၢ်အသိးန့ၣ် ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤအံၤကစၢ်ဖိမုၣ်ခွါသ့ၣ်တဖၣ် လၢတနီၤကစၢ်သးဘိယွၤဘၣ်ကွၢ်ဆၢၣ်မဲာ်ဒီး အစၢ်အံၤ အူမၤကၠံ cancer ဒ်မ့ၢ်ဘၣ်ပစီၤထံမ့ၢ်ဂ့ၤ ကစၢ်ညါသရၣ်မုၣ်နိနၤအဂီၢ်မ့ၢ်ဂ့ၤ ဒီးတကးဒံးဘၣ်ကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးပမုၢ်လါပှဲၤဖီမ့ၢ် ပဝဲၢ်ခွါခိၣ်အူလၢအဝဲသ့ၣ်ဘၣ်အိၣ်ကသံၣ်ကသီတကးဒံးဘၣ် တနီၤဘၣ်ကးသးဒ်မ့ၢ်မၤတၢ်ယုၢ်မ့ၢ်ဂ့ၤ သရၣ် လုၢ်ဒိၣ်အဝဲၢ်မုၣ်မ့ၢ်ဂ့ၤ ကစၢ်သးဘိယွၤ နကဆိၣ်ဂ့ၤသရၣ်မုၣ်ထံမူအဖိမုၣ်သဒါမ့ၢ်ဂ့ၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး သရၣ်မုၣ်အ့ဘ့န့စၢ် ပထံၣ်ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤ ဘၣ်စ့ၢ်ကီး ဝဲၢ်ခွါကိး Augustine ဒ်န့ၣ်အသိး ဆိၣ်ဂ့ၤဒီးမၤစၢၤသရၣ်ဟံၣ်သးမံၤပှၤပိာ်မုၣ် ကစၢ်သးဘိယွၤဧၢ, ဆိၣ်ဂ့ၤအဝဲသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒၣ်ဒီး တၢ်ဆူးတၢ်ဆါလၢအမ့ၢ်ဝဲဒၣ် လိသွ့ကၠီကၠ့ တၢ်ဆူးတၢ်ဆါသ့ၣ်တဖၣ်န့ၣ် နကဆိၣ်ဂ့ၤမၤဘျါက့ၤ ဆိၣ်ဂ့ၤဘၣ်ပတံၤသကိး ပံၤထူလၢအိၣ်ဒီးသဲစံၣ်ဖိ ကစၢ်ကမၤဘျါက့ၤအီၤခဲလၢာ်လၢခရံာ်အမံၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢဖိမုၣ်သ့ၣ်တၢ်စှံၣ်လၢဘၣ်ကွၢ်ဆၢၣ်မဲာ်ဒီးအယံာ်ဘျါလ့ဘၢၣ်နၢ်တကးဒံးဘၣ် ဖိမုၣ်နီၢ်ဆၣ်ယဲၢ် လၢဘၣ်ကွၢ်ဆၢၣ်မဲာ်ဒီးအယံာ်ဘျါလ့ဘၢၣ်နၢ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်သရၣ်အံစၢဝါမ့ၢ်ဂ့ၤ, ဒ်န့ၣ်အသိး ဒီပုၢ်ဝဲၢ် Rosie သ့မ့ၢ်ဂ့ၤ, တကးဒံးဘၣ်ဆိၣ်ဂ့ၤဘၣ် ဒီပုၢ်ဝဲၢ် လၢအမ့ၢ်လါဂီၤစ့လၢဘၣ်ကွၢ်ဆၢၣ်လ့ဘၢၣ်နၢ် တၢ်ဆူးတၢ်ဆါသ့ၣ်တဖၣ်ခဲလၢာ် ကစၢ်ကမၤဘျါက့ၤအီၤခီဖျိခရံာ်အမံၤ, ဒီးပအိၣ်စ့ၢ်ကီးညါမိၢ် အဖိဒိၣ်မုၣ်လၢအမ့ၢ်ဝဲဒၣ် Indra Lin လၢအဝဲဒၣ်ဘၣ်ကွၢ်ဆၢၣ်မဲာ်ဒီး လ့ဘၢၣ်နၢ်တၢ်ဆူးတၢ်ဆါတကးဒံးဘၣ် အဝဲအိၣ်ဟူးအိၣ်သးစ့ၢ်ကီးလီၤ. ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးဘၣ်အိၣ်ဝဲဒၣ်ဘံၣ်ပိစံၣ်ပိကသံၣ်ကသီသ့ၣ်တဖၣ်မ့ၢ်ဂ့ၤ, နကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပကွၢ်တၢ်သးကညီၤဆူနၤ ဒီးဆၢဂ့ၤဆၢဝါဘၣ်စ့ၢ်ကီးဒ် တနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢဘၣ်ကွၢ်ဆၢၣ်မဲာ်ဒီး ကံဘါတၢ်ဆူးတၢ်ဆါသ့ၣ်တဖၣ်ခဲလၢာ် ပာ်လီၤလၢကစၢ်ယွၤအမဲာ်ညါလီၤ. နကဆိၣ်ဂ့ၤမၤစၢၤသရၣ်မုၣ်ဒါ လၢဘၣ်ကွၢ်ဆၢၣ်မဲာ်ဒီး ကံဘါတၢ်ဆူးတၢ်ဆါ လၢကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢဘၣ်တၢ်စၢဃာ်လၢသံအအိၣ်ဂၣ်အအိၣ်မ့ၢ်ဂ့ၤ, ဒီးတနီၤလၢတၢ်အိၣ်ကသံၣ်အိၣ်ကသီသ့ၣ်တဖၣ်အံၤ ဘါထုကဖၣ်လၢသူၣ်စၢ်သးဘီၣ်သ့ၣ်တဖၣ်အဂီၢ် ဒီးဟံၣ်ခိၣ်ဃီနၢ်တနီၤလၢကစၢ်ဒၣ်ဘၣ်ကွၢ်ဆၢၣ်မဲာ်ဒီး တၢ်စၢဃာ်သ့ၣ်တဖၣ်အံၤ တနီၤကျဲးစၢးဝဲဒၣ်ကစီဒီတထူၣ်ဖျဲးဒံးဘၣ်အဃိ ခရံာ်ဧၢ, ကဘၣ်ကစၢ်ခရံာ်ကဘၣ်မူက့ၤလၢအဝဲဒၣ်အပူၤ ဒီးကစၢ်သးဘိယွၤကဘၣ်ဒိးပၢဒိးဆှၢက့ၤသးလၢကစၢ် ဒီးထူၣ်ဖျဲးထီၣ်က့ၤလၢတၢ်စၢဃာ်သ့ၣ်တဖၣ်အံၤ ကသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ ဒ်န့ၣ် ဘူၣ်ထီၣ်ဘါထီၣ်သကိးယွၤလၢသးတဖျၢၣ်ဃီလၢကစၢ်အမဲာ်ညါအံၤ, ကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် တနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်ဒီးတၢ်ဝံယိၤဃၢအကလုာ်ကလုာ်သ့ၣ်တဖၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒီးတနံၤညါအံၤ ပဆၢဂ့ၤဆၢဝါဘၣ်စ့ၢ်ကီးဒ်လီၤ ပှ့ၤဆၢအိၣ်ဒီးတၢ်ရဲၣ်တၢ်ကျဲၤလၢ ကစၢ်သးဘိယွၤဧၢ ဘှဲကီးအဝဲသ့ၣ်တဖၣ် ပထံၣ်ဘၣ်လၢအိၣ်ဒီးတၢ်မၤလိလၢဘၣ်ဃးဒီး တၢ်မၤစၢၤဒၣ်ပှၤလၢအဂံၢ်စၢ်ဘါစၢ်လၢနီၢ်ခိမသန်စွမ်းသ့ၣ်တဖၣ်လီၤ. ဆိၣ်ဂ့ၤဘၣ်တၢ်ရဲၣ်တၢ်ကျဲၤတခါအံၤစ့ၢ်ကီး ကမ့ၢ်တၢ်လၢယွၤအလၤကပီၤအိၣ်ဖျါထီၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်ထံကီၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤလီၤ. လီၤဆီဒၣ်တၢ်ပကီၢ်စီထံထံကျိမုၢ်ထီၣ်တပၤ လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ, ကစၢ်သးဘိကီၢ်ကယၤ ဒ်န့ၣ်အသိး ကစၢ်သးဘိဘါထုကဖၣ်စ့ၢ်ကီး လၢပတီအူစံသၢမုၢ်လၢ်ကပီၤပှၤသ့ၣ်တဖၣ်မ့ၢ်ဂ့ၤ, လၢကညီကီၢ်မ့ၢ်ဂ့ၤ, တကးဒံးဘၣ်ဆိၣ်ဂ့ၤကီၢ်ပယီၤထးခီ, ကစၢ်လၢကခ့ၣ်ကီၢ်သ့ၣ်တဖၣ် ကစၢ်သးဘိယွၤဧၢ ဘါထုကဖၣ်လီၤ. အဂ့ၢ်ဒ်လဲၣ် ကစၢ်ဧၢ, တနံၤညါအံၤထံကီၢ်တဘ့ၣ်အံၤ မ့ၢ်ဒၣ်ကစၢ်ယွၤအတၢ်လီၤ. အဃိကစၢ်ဒီပုၢ်ဝဲၢ်သ့ၣ်တဖၣ် လၢဆိကမိၣ်ဝဲဒၣ်လၢကဆ့ၣ်နီၤပၢတၢ်သ့ၣ်တဖၣ်အံၤကိးဂၤဒဲး ဘါထုကဖၣ်လၢကစၢ်ယွၤဟ့ၣ်အီၤတၢ်ဆၢကတီၢ် လၢမုၢ်တနံၤညါအံၤ အဝဲသ့ၣ်တဖၣ်ကမ့ၢ်ပှၤလၢပီၢ်ယၢ်လီၤက့ၤအသးအဃိ ကစၢ်သးဘိယွၤထံကီၢ်တဘ့ၣ် သုတမ့ၢ်ပှၤကညီပၢတဂ့ၤ ကစၢ်ဧၢပၢတၢ်, ဒီးဒိၣ်ကတၢၢ်နပာ်လီၤပှၤလၢထံကီၢ်တဘ့ၣ်အဃိ ပစံးဘျုးကစၢ်ယွၤဒိၣ်မးလၢပကကဲထီၣ်တၢ်မၤစၢၤ ပကကဲထီၣ်တၢ်ကပီၤဒ်စီၤယိၤသး လၢနပာ်လီၤလၢအဲၤကူပတူးလၢကဒုးကဲထီၣ်က့ၤပှၤအဲၤကူပတူးဖိသ့ၣ်တဖၣ် လၢအမ့ၢ်ဒၣ်ပှၤလၢကတဲာ်ကတီၤက့ၤတၢ်အီၣ်တၢ်အီအသိးန့ၣ် တနံၤအံၤကစၢ်ယွၤပာ်လီၤပှၤလၢထံကီၢ်တဘ့ၣ် ကစၢ်သးဘိယွၤ ပကမ့ၢ်ပှၤသ့ၣ်တဖၣ်လၢ လၢကီၢ်ပယီၤကမ့ၢ်က့ၤလၢခရံာ်အဂီၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤပှၤကလုာ်ပှၤကညီသ့ၣ်တဖၣ် ကမ့ၢ်ပှၤလၢထိၣ်စှၤလီၤက့ၤသးလၢကစၢ်ယွၤအမဲာ်ညါ, ဒီးမ့ၢ်ပှၤလၢပာ်ဖှိၣ်က့ၤသးလၢတၢ်သးတဖျၢၣ်ဃီဒ်တနံၤအံၤ ကစၢ်ကလုၢ်ကထါသိၣ်လိနဲၣ်ယံၤပှၤအသိးကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤကလုာ်ပှၤကညီသ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢဒိးပၢဒိးဆှၢက့ၤသးလၢနၤဒီး အဲၣ်ဘူၣ်ထူဘါက့ၤယွၤလၢသနၢၣ်ခိသနၢၣ်ဒီးခရံာ်တၢ်အိၣ်ဖှိၣ်သ့ၣ်တဖၣ် မ့ၢ်ခရံာ်ခိၣ်နၢ် ကီၢ်ခိၣ်ကီၢ်နၢ် ကရူၢ်ခိၣ်နၢ်သ့ၣ်တဖၣ် နကဆိၣ်ဂ့ၤအီၤကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်ဒီးနတၢ်အိၣ်ဖှိၣ်တဖုလၢပအိၣ်လၢကစၢ်ယွၤအမဲာ်ညါလီၤ. ပအိၣ်ဒၣ်လၢတၢ်အသနၢၣ်ဖိလီၤ. ဘၣ်ဆၣ်ကစၢ်ယွၤဧၢ ပထံၣ်လၢကစၢ်ယွၤအတၢ်ဆိၣ်ဂ့ၤပဝဲသ့ၣ်တဖၣ် ပမ့ၢ်အိၣ်ဘၣ်လၢတၢ်အသနၢၣ်ဘၣ်ဆၣ် ပမၤဘၣ်ကစၢ်တၢ်ဖံးတၢ်မၤ တကးဒံးဘၣ် ကစၢ်သးဘိယွၤဧၢ န့ၢ်ပှၤတၢ်ဆၢကတီၢ်တၢ်အခွဲးအယာ်လၢလၢပှဲၤပှဲၤ လၢပဝဲသ့ၣ်တဖၣ် ပနၢ်ဟူဘၣ်ကစၢ်ကလုၢ်ကထါတကးဒံးဘၣ် ထိၣ်ကစှၤလီၤပသး တမ့ၢ်ထဲတၢ်ထုကဖၣ်အဂ့ၢ်ဘၣ် ပနီၢ်ခိနီၢ်ကစၢ်ဖံးကလၢကစၢ်ယွၤမျးကယၤပှဲၤပှဲၤန့ၣ်လီၤ. ဆိၣ်ဂ့ၤဒီးမၤစၢၤပှၤမၤသကိးတၢ်ကိးဂၤဒဲးလၢနတၢ်အိၣ်ဖှိၣ်တဖုပူၤ ကစၢ်ကအိၣ်ဒီးတၢ်ဆီၣ်လီၤသးတကး သုတမ့ၢ်မူဒါဒီးသုတမ့ၢ်စ့ၢ်ကီးတၢ်မၢဆူၣ်ဖိမၤတၢ်ဖံးတၢ်မၤတဂ့ၤ. ကမ့ၢ်တၢ်အဲၣ်ကစၢ်နီၢ်နီၢ် ပှၤထံၣ်မ့ၢ်ဂ့ၤ ပှၤတထံၣ်မ့ၢ် ပကမၤအဂ့ၤကတၢၢ်လၢလီၢ်ကျဲသနၢၣ်ခိသနၢၣ်ဒီးကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်ဒီးတၢ်မၢလီၤသ့ၣ်တဖၣ်ဒ်ခဲ ဘၣ်သုးလီၢ်သုးကျဲခဲလၢာ်လီၤ. အဃိကစၢ်သးဘိယွၤဧၢ သရၣ်သမါလၢအဟ့ၣ်လီၤသးလၢတၢ်မၢလီၤသ့ၣ်တဖၣ် ကဟဲက့ၤမၤသကိးတၢ်ဒီးတၢ်အိၣ်ဖှိၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤကစၢ်ဧၢ ဆၢဂ့ၤဘၣ်တီၢ်ဘျီကၠိ ဖိဆံးဖိသ့ၣ်တဖၣ်လီၤ. ဒီတဒၢလၢတၢ်ဆူးတၢ်ဆါကလုာ်ကလုာ်ဒီးဆိၣ်ဂ့ၤသရၣ်မုၣ်သ့ၣ်တဖၣ်လၢဟ့ၣ်ခီဟ့ၣ်နီၤတၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဘါထုကဖၣ်လၢဖိသးစၢ်သ့ၣ်တဖၣ်လၢဆၢကတီၢ်တၢ်အိၣ်သးအခံ တနီၤကထီၣ်ကၠိဒၣ်လဲာ်မ့ၢ်တၢ်ကီတၢ်ခဲလီၤ. ဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒီးကစၢ်သးဘိယွၤကမ့ၢ်ပှၤသ့ၣ်တဖၣ်လၢ အဲၣ်နၤပျံၤနၤကိးဂၤဒဲး ဒီးကစၢ်ကအိၣ်ထီၣ်န့ၢ်တၢ်ဆိၣ်ဂ့ၤကျဲ တနီၤလၢတိာ်ပာ်လၢကလဲၤဖံးလဲၤမၤလၢထံအကီၢ် အိၣ်ထီၣ်တၢ်ဆိၣ်ဂ့ၤကျဲ, ဒီးတကးဒံးဘၣ်ကစၢ်သးဘိဆိၣ်ဂ့ၤမၤစၢၤဘၣ်သူၣ်စၢ်သးဘီၣ်သ့ၣ်တဖၣ်မ့ၢ်ဂ့ၤ, တနံၤအံၤကစၢ်ဧၢ ဖိမုၣ်ဖိခွါသ့ၣ်တဖၣ်လၢအိၣ်ဒီးတၢ်ဖံးတၢ်မၤလၢစံးထံၣ်န့ၢ်ဝဲကိးဂၤဒဲး နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး, ဒီးတနီၤလၢတၢ်ဖံးတၢ်မၤတအိၣ်ဒံးဒၣ်လဲာ် ကစၢ်ယွၤကအိၣ်ထီၣ်န့ၢ်တၢ်ဆိၣ်ဂ့ၤကျဲလၢအဂီၢ်မၤစၢၤဘၣ်န့ၣ်တက့ၢ်. ပဆၢဘၣ်တံၤသကိးဖးဝ့ၢ်ဖိလၢအိၣ်ဒီးကလံၤမၤတံာ်တာ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒံးတကိၢ်လိာ်အမိၢ်လၢအိၣ်လၢကလံၤမၤတံာ်တာ် ဟးထီၣ်က့ၤလီၤက့ၤတန့ၢ်ဒံးဘၣ် ပနာ်သပှၢ်တၢၢ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ဟးထီၣ်က့ၤလီၤက့ၤကန့ၢ်ကသ့ ဆိၣ်အါန့ၢ်ပံပံ နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်မၤဖီနၢမူပနၢ်ဟူလၢကစၢ်ကလံၤမၤတံာ်တာ်အီၤဒီးဟးကတိၤတၢ်ဒၣ်လဲာ်တပံာ်ဘၣ် ဘါထုကဖၣ်ကစၢ်ကမၤဘျါက့ၤအီၤ ဆိၣ်ဂ့ၤဘၣ်မၤတိ အဝၤစ့ၢ်ကီးပနၢ်ဟူလၢကလံၤမိၢ်မၤတံာ်တာ်သးအီၤလီၤ. ဘါထုကဖၣ်လၢအဝဲဒၣ်အဂီၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးညါ သရၣ်မုၣ်စၢ်လါမ့ၢ်အဝဲၢ်ခွါလၢကလံၤမၤတံာ်တာ်မ့ၢ်မၤဘီ လၢအစုတခီကစၢ်သးဟူထီၣ်က့ၤလီၤက့ၤတန့ၢ်ဂ့ၤဘၣ်ဒံး ဘါထုကဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပုၢ်ဒ့ခွါစၢ်လီၤလး ကစၢ်သးဘိယွၤ အဝဲဒၣ်အခီၣ်တခီမၤဘျၢက့ၤတန့ၢ်ဘၣ်လၢပှၤနစၤရ့းဖိယ့ၣ်ၡူးခရံာ်မၤဘျၢက့ၤန့ၣ် ဟးထီၣ်က့ၤလီၤက့ၤကသ့ ဆိၣ်ဂ့ၤဘၣ်ဖိခွါဒါလီၤတံၢ် ကစၢ်သးဘိယွၤအိၣ်လၢကစၢ်အမဲာ်ညါလီၤ. ဘါသကိးတၢ်ဒီးပှၤလီၤ နကဆိၣ်ဂ့ၤအဝဲဒၣ် အိၣ်ဖျဲၣ်တဂၤဟးတသ့ဘၣ်အဃိ ကစၢ် 12 နံၣ်လံ ဘၣ်ဆၣ်တနံၤအံၤလၢပှၤနစၤရ့းဖိယ့ၣ်ၡူးခရံာ် ကစၢ်ကမၤဘျါက့ၤတၢ်ဆူးတၢ်ဆါဒီးဟ့ၣ်က့ၤအီၤတၢ်ထူၣ်ဖျဲး ဆိၣ်ဂ့ၤဘၣ်ဖိခွါ Bradley ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤမၤစၢၤဘၣ်န့ၣ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒီးဘါထုကဖၣ်လၢ ကစၢ်ဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ် တလါညါအဝဲသ့ၣ်ဒီး ဒူၣ်ဖိထၢဖိတၢ်ထံၣ်လိာ်သးအဃိန့ၣ် ကစၢ်နကဆိၣ်ဂ့ၤအဝဲသ့ၣ်တဖၣ်ထံၣ်လိာ်သးဂ့ၤဂ့ၤဘၣ်ဘၣ်ဒီးကပှဲၤဒီးတၢ်သးခုကိးဂၤဒဲးအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ စံးဘျုးနၤဒိၣ်မး လၢကစၢ်သးဘိယွၤဧၢ တနံၤညါအံၤ ဟါခီပအိၣ်ဒီးတၢ်မၤလိကစၢ်အကလုၢ်ကထါတကးဒံးဘၣ် ကစၢ်သးဘိယွၤဧၢ နကဆိၣ်ဂ့ၤဘၣ် တနံၤအံၤကစၢ်အကလုၢ်ကထါသ့ၣ်တဖၣ် လၢမၤလိအီၤသ့ၣ်တဖၣ်အံၤ ကမ့ၢ်တၢ်ဟဲခီဖျိသးလၢနၤဒီးတၢ်မူထီၣ်ဂဲၤဒီးတၢ်ဆီတလဲကမၤသးနီၢ်နီၢ်တကးဒံးဘၣ် ကစၢ်ဧၢ ပစံးဘျုးနၤလၢတၢ်ခဲလၢာ်လီၤ. တၢ်လၢပသးလီသ့ၣ်တဖၣ် လၢတတြီကစၢ်ယွၤတၢ်ဆိၣ်ဂ့ၤကျဲန့ၣ် ကစၢ်ယွၤကတဲာ်ကတီၤန့ၢ်ပှၤဂ့ၤန့ၢ်ဒံးအလီၢ်အါန့ၢ်ဒံးလီၤ. အဃိပစံးဘျုးနၤဒိၣ်မးလီၤ. တနံၤအံၤတၢ်ဃ့သကွံာ်ညါလၢပဃ့သကွံာ်ညါအသိးသ့ၣ်တဖၣ်ဒၣ်လဲာ် တမ့ၢ်တၢ်လၢအလၢပှဲၤဘၣ် အိၣ်ဒီးတၢ်ဂံၢ်စၢ်ဘါစၢ်လီၤ. ကစၢ်သးဘိယွၤဧၢ ဘၣ်ဆၣ်ပမ့ၢ်ဖိသ့ၣ်တဖၣ် လၢအိၣ်လၢကစၢ်အမဲာ်ညါလၢကစၢ်ယွၤ ကွၢ်ပှၤဒ်မဲာ်ပှၤဖိအဃိန့ၣ် တနံၤအံၤတၢ်တလၢတပှဲၤလၢအိၣ်ဒီးပှၤ တၢ်တစီတဆှံလၢအိၣ်ဒီးပှၤခဲလၢာ် ကစၢ်နကစူၢ်က့ၤန့ၢ်ပှၤ ဒီးတူၢ်လိာ်ပှၤဒ်နမဲာ်ပှၤဖိတကးဒံးဘၣ် တၢ်ဆီၣ်လီၤသးလၢကစၢ်အမဲာ်ညါအံၤတူၢ်လိာ်ပှၤန့ၣ်တက့ၢ်. ဃ့သကွံာ်ညါထီၣ်တၢ်ဆူကစၢ်သးဘိယွၤအိၣ်ဒီးဘူၣ်ထီၣ်ဘါထီၣ်ယွၤလၢဂီၤဒီးဆၢကတီၢ်နၣ်ရံၣ်အံၤန့ၣ် တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံအိၣ်နီတခါအဃိ ပဃ့က့ၤတၢ်လၢအကြၢးဒီးပှၤဘၣ်. မ့မ့ၢ်တခီခီဖျိလၢကစၢ်အဘျုးအဖှိၣ်လၢအဒိၣ်အါဝဲဒၣ်လၢပဂီၢ်လၢတနံၤအံၤပဝဲသ့ၣ်တဖၣ် ပမ့ၢ်တကြၢးဘၣ်ဆၣ်ကစၢ်ဧၢ ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤနသိၣ်လိပဝဲသ့ၣ်တဖၣ် လၢပမ့ၢ်ဘါထုကဖၣ်လၢကစၢ်အမံၤန့ၣ် ကစၢ်ကဒိကနၣ်အဃိန့ၣ် တနံၤအံၤပထိၣ်ကဆှၣ်လီၤပသး ကွၢ်လီၤတၢ်သးကညီၤဆူနၤ အးလီၤတၢ်ခဲလၢာ်ဆူနၤ တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံနီတခါဘၣ်. ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်ဟဲပာ်မူစီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ပှၤကမၣ်အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျဲထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, သးတမံၤလၢအိၣ်လၢယ့ၣ်ၡူးအပူၤအံၤ ကလီၤကဒုဘၣ်လၢတနံၤအံၤ ကစၢ်ဖိမုၣ်ခွါကိးဒ်နီၢ်ဂၤဒဲးအလိၤ, ပဝဲလၢအိၣ်လၢကစၢ်မဲာ်ညါသ့ၣ်တဖၣ်အံၤစ့ၢ်ကီး ပကဒိးပၢဒိးဆှၢပသးလၢကစၢ်မျးကယၤပှဲၤပှဲၤဒီးမၤနၢၤကွံာ် တၢ်ခဲလၢာ်ခီဖျိလၢပကစၢ်ခရံာ်အမံၤ, ဒ်န့ၣ်အသိး ယွၤအတၢ်ဆိၣ်ဂ့ၤကဘိးဘံဘၣ်ပသရၣ်မုၣ်လၢတနံၤအံၤဟဲဒီးဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါ ဒ်န့ၣ်အသိး ယွၤအပှၤမုၣ်လၢပာ်လီၤယွၤလၢမဲာ်ညါတထံၣ်ဃီဒီးစးထီၣ်မုၢ်တနံၤဒီးကစၢ်ယွၤကိးဒ်နီၢ်ဂၤဒဲး, ဒီပုၢ်ဝဲၢ်သ့ၣ်တဖၣ်လၢတနံၤအံၤကစၢ်ယွၤအိၣ်ဒီးဒီးလဲၤတ့ၢ်တၢ်ဒီးကစၢ်ယွၤဒီး အးလီၤက့ၤတၢ်ဆၢကတီၢ်လၢဟါခီဆၢကတီၢ် ဒူၣ်ဖိထၢဖိကိးဒူၣ်ဒဲးဂၤဒဲးအလိၤ, ဒီပုၢ်ဝဲၢ်လၢသရိာ်စိမိၤပူၤမ့ၢ်ဂ့ၤ လၢ Zoom meeting ပူၤမ့ၢ်ဂ့ၤ Facebook Live Stream မ့ၢ်ဂ့ၤ YouTube channel မ့ၢ်ဂ့ၤ ကိးဒ်နီၢ်ဂၤဒဲးအလိၤ, ဒီးပှၤမၤသကိးတၢ်ကိးဂၤဒဲးအလိၤ တၢ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒ်နီၢ်ဂၤဒဲး ထူးထူးတီၤတီၤန့ၣ်.